ဒီးဟးဒီးဆၢကတီၢ်နၣ်ရံၣ်အံၤ ပချုးန့ၢ်ဘၣ်ကဒီးက့ၤ တၢ်ဆၢကတီၢ်ခွဲးဂ့ၤယာ်ဘး လၢပကဘူၣ်ထီၣ်ဘါထီၣ်ဘၣ်ကစၢ်, ဒ်မ့ၢ်လ့တၢ်တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအသိးန့ၣ်ဒီး, ကစၢ်ဧၢ, ဟဲလီၤအိၣ်ဒီးပှၤ ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ, ဒီးစဲးဖီကဟၣ်လီၤမ့ၣ်အူ, ဒီး line connection တၢ်ခဲလၢာ်ခဲဆ့လၢပတၢ်စူးကါသူးလၢ် လၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ ခီဖျိလၢဒီပုၢ်ဒီဝဲၢ်သ့ၣ်တဖၣ်လၢအိၣ်လၢဆဲးကျိးန့ၣ်တီၤ, ဒ်သိးဒီးကနၢ်ဟူဘၣ်ကစၢ်အကလုၢ်ကထါရှဲရှဲအဂီၢ်န့ၣ်, ကစၢ်ဧၢ, အ့ၣ်ကွၢ်ပၢဆှၢဟုးဘ့ၣ်ကယာ်ဘဲက့ၤ, ဒီးကယဲၢ်မ့ၢ်တၢ်ပီးတၢ်လီလၢ ပကစူးကါသူးလၢ်လၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ သုတကဲထီၣ်တၢ်တမုာ်တံာ်တာ်တဂ့ၤအဂီၢ်န့ၣ်, မၤစၢၤဘၣ်က့ၤ, ပၢပၢက့ၤပတၢ်ဘူၣ်တၢ်ဘါ ဟဲလီၤအိၣ်ဒီးပှၤ, ပဒိးဘၢဒိးဆှၢက့ၤလၢကစၢ်အစုပူၤ, ထဲလၢနဖိသးဘိယ့ၣ်ၡူးခရံာ်မံၤန့ၣ်လီၤ. ပၢ်အိၣ်လၢမူခိၣ်ဧၢ, အၤမ့ၣ်. ပသ့ၣ်ညါလၢတၢ်ဆၢကတီၢ်ဘၣ်လံအဃိဒီး ပကစးထီၣ်သကိးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. အဆိယကဖးထီၣ်လံာ်စီဆှံတဆၢမ့ၢ်ဝံၤဒီး ပပုၢ်ဒ့မုၣ်ထြူစၢ်ထူ နီၢ်ကစၢ်ဒၣ်ဝဲ ကအိးထီၣ်န့ၢ်ပှၤတၢ်ဘါတဘျီညါအံၤန့ၣ်လီၤ. ယွၤမ့ၢ်သူၣ်မ့ၢ်သးလီၤ. ဒီးပှၤလၢအဘူၣ်ထီၣ်ဘါထီၣ်အီၤတဖၣ်န့ၣ် ဘၣ်ဘူၣ်ထီၣ်ဘါထီၣ်လၢသူၣ်လၢသးဒီးတၢ်မ့ၢ်တၢ်တီလီၤ. ဆုတောင်းကြပါစို့။ သန့်ရှင်းမြင့်မြတ်စွာတော်မူ၍ သားသမီးရောက်ရှိရာ ချစ်တော်မူသော ဖဘုရား၊ ဒီနေ့တာလုပ်တဲ့ ကိုယ်တော်ကို ကျေးဇူးတင်ပါတယ်။ ချမ်းမကသေးပါဘူး ကိုယ်တော်။ ဒီမှာလာရောက်ဝတ်ပြုကိုးကွယ်သူ ရောက်ရှိတိုင်းပေါ်လည်း ကောင်းချီးပေးသနားတော်မူပါ။ သမီးကို အခုလို ခွင့်ဆုတောင်းခွင့်ပေးသည် ဆရာဆရာမများနှင့် ကိုယ်တော်ကိုလည်း ကျေးဇူးတင်ပါတယ်။ ချမ်းမကသေးပါဘူး ကိုယ်တော်။ ဒီအစီအစဉ်မှာ ပါဝင်သော လူငယ်မောင်နှမများနှင့် ဆရာဆရာမများကိုလည်း ကောင်းချီးပေးသနားတော်မူပါ။ ဒေသနာများကို ကြားနာရာတွင်လည်း ကောင်းမွန်စွာ ကြားနာနိုင်ရန်အတွက် ကိုယ်တော် မစပေးသနားတော်မူပါ။ ဒေသနာများကို ဟောကြားသော ဆရာဆရာမများ ရောက်ရှိတိုင်းပေါ်လည်း ကောင်းချီးပေးသနားတော်မူပါ။ ဝတ်ပြုကိုးကွယ်ခြင်း အစအဆုံး ကိုယ်တော် အတူပါရှိပေးပါ။ ခရစ်တော်နာမကို အမှီပြုပြီးတော့ ဆုတောင်းပါ၏။ အာမင်။ တၢ်ဘျုးဒိၣ်မးန့ၣ်လီၤ. ခဲအံၤ ပဝဲခဲလၢာ် ပကဆၢထၢၣ်ဒီးသးဝံၣ်စံးထီၣ်ပတြၢၤသကိးယွၤလၢထါအသီ 48, ထါအသီ 48, ကစၢ်ယွၤမ့ၢ်ပပၢ် အိၣ်ဝဲဒၣ်လွံၢ်ဆၢ ပမ့ၢ်ထံၣ်ဒီးပဝံသးစူၤ ဒီးကဆၢထၢၣ်သးဝံၣ်သကိးကိးဆၢဒၢန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ခဲအံၤကဖးထီၣ်လံာ်စီဆှံထဲတဆၢဒ်ပသရၣ်လၢကဟ့ၣ်ပှၤတၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. လူၤကၣ်အဆၢဒိၣ် 18 အဆၢဖိ 27, လူၤကၣ်အဆၢဒိၣ် 18 အဆၢဖိ 27, ဒီးအဝဲဒၣ်စံး, တၢ်လၢပှၤကညီမၤတသ့ဘၣ်န့ၣ် ယွၤမၤသ့ဝဲလီၤ. ဒီးအဝဲဒၣ်စံး, တၢ်လၢပှၤကညီမၤတသ့ဘၣ်န့ၣ် ယွၤမၤသ့ဝဲလီၤ. ခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ်လၢသရၣ်ကျိာ်ဝါ လၢကဟ့ၣ်လုၢ်အီၣ်လုၢ်အီပှၤကစၢ်အကလုၢ်ကထါ ဆူပူၤလၢလၢပှဲၤန့ၣ်လီၤ. ဟါလၢအဂ့ၤကိးဒံနီၢ်ဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီးဒံးမိၢ်ပၢ်ခိၣ်နၢ် လၢအိၣ်လၢဆဲးကျိးန့ၢ်တီၢ်သ့ၣ်တဖၣ် လၢခီဖျိလၢတၢ်ဆၢကတီၢ်တၢ်အိၣ်သးတဒ်သိးလိာ်သးအဖီခိၣ်န့ၣ် ပဆၢဂ့ၤဆၢဝါလိာ်သကိးပသး ဂီၤလၢအဂ့ၤ, ဒီးနံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်ယွၤလၢအမူဝဲတဂၤအဘျုးထူးဖှိၣ်ထီၣ်, ဒီးတၢ်ဆိၣ်ဂ့ၤအါန့ၣ် ကလီၤဘၣ်လၢပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအလိၤ မ့ၢ်တၢ်ဆၢဂ့ၤစ့ၢ်ကီးန့ၣ်လီၤ. တၢ်အဆိန့ၣ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ခီဖျိလၢကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤအဃိန့ၣ်ဒီး ပမူဘၣ်လၢမုၢ်မဆါတနံၤညါအံၤ, ဒီးတမ့ၢ်လၢပအိၣ်လၢတၢ်အိၣ်ဆူၣ်အိၣ်ချ့ ဒီးတၢ်ဂံၢ်တၢ်ဘါအဃိန့ၣ်ဘၣ်. မ့ၢ်ဒၣ်လၢကစၢ်ယွၤအတၢ်အဲၣ် ဒီးအတၢ်သးအိၣ် ဒီးအတၢ်ပာ်မူဒံးပှၤအဃိန့ၣ်ဒီး ပမူဘၣ်လၢမုၢ်မဆါတနံၤညါအံၤ, ဒီးပထံၣ်ဘၣ်ဒံးကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအိၣ်ကတဲာ်ကတီၤသးအသီသီလၢပဂီၢ်သ့ၣ်တဖၣ်အဃိန့ၣ်ဒီး ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, ဒ်န့ၣ်အသိးပစံးဘျုးဘၣ်က့ၤ မိၢ်ပၢ်ခိၣ်နၢ် လၢသုးကျဲၤကတဲာ်ကတီၤတၢ်ရဲၣ်တၢ်ကျဲၤ, ဒီးဟ့ၣ်ဆၢဟ့ၣ်ကတီၤဝဲဒၣ် ပှၤဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢပကမၤသကိးဘၣ်တၢ် လၢမုၢ်တဟါဒီးဆၢကတီၢ်နၣ်ရံၣ်အသိးန့ၣ်ဒီး ပစံးဘျုးဘၣ်က့ၤ မိၢ်ပၢ်ခိၣ်နၢ်လၢရဲၣ်လီၤကျဲၤတၢ်ရဲၣ်တၢ်ကျဲၤကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒ်သိးဒီးမုၢ်က ပဒီပုၢ်ဝဲၢ်မုၣ် ဒ်အဝဲဖးဖျါထီၣ်ဝဲဒၣ်လံာ်စီဆှံတတီၤအသိးန့ၣ်လီၤ. ဒီးအဝဲဒၣ်စံး, တၢ်လၢပှၤကညီမၤတသ့ဘၣ်န့ၣ် ယွၤမၤသ့ဝဲလီၤ. တၢ်ကတိၤတထံၣ်န့ၣ်န့ၣ် မ့ၢ်ဒၣ်ကစၢ်ခရံာ်အတၢ်ကတိၤ လၢစံးဘၣ်ဃဲၤဘၣ်အပျဲၢ်အဘီၣ်သ့ၣ်တဖၣ် မ့မ့ၢ်ကွၢ်က့ၤကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ်န့ၣ် မ့ၢ်ပှၤသ့ၣ်တဖၣ်လၢအလဲၤတ့ၢ်ဒီးကစၢ်ခရံာ်, အိၣ်ဘူးတံၢ်ဒီးကစၢ်ခရံာ်, ဒီးထံၣ်ဘၣ်စ့ၢ်ကီးကစၢ်ခရံာ်အတၢ်မၤလီၤအလၤသ့ၣ်တဖၣ်လၢအဝဲသ့ၣ်အတၢ်အိၣ်မူအတၢ်လဲၤ လၢဘၣ်ထွဲဒီးခရံာ်, ဘၣ်ဆၣ်သနာ်က့န့ၣ်န့ၣ် အဝဲသ့ၣ်န့ၣ်န့ၣ် တဘျီတဘျီ အိၣ်ဒီး တၢ်သူၣ်တဂၢၢ်သးတကျၢၤ ဒီးတၢ်ဒ့ဝ့ဒ့ဝီလၢအဝဲသ့ၣ်အတၢ်စူၢ်တၢ်နာ်သ့ၣ်တဖၣ်အဖီခိၣ်န့ၣ်ဒီး တၢ်ကတိၤတထံၣ်အံၤန့ၣ်န့ၣ် မ့ၢ်ဒၣ်ကစၢ်ခရံာ် အတၢ်စံးတၢ်ကတိၤလၢတဘျီဘၣ်တဘျီလၢ စံးဃဲၤဝဲဒၣ် အပှၤတၢ်မၢဖိ, ဒီးအပျဲၢ်ဖိဘီၣ်ဖိလၢပိာ်အခံသ့ၣ်တဖၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိန့ၣ်ဒီး ပမ့ၢ်ကွၢ်က့ၤ လၢပတၢ်အိၣ်မူပူၤစ့ၢ်ကီးနာ်က့န့ၣ်န့ၣ် တဘျီတဘျီလၢပတၢ်လဲၤ ပမ့ၢ်ဒၣ်ခရံာ်ဖိလီၤ. ပှၤကိးပှၤလၢခရံာ်ဖိ, ဘၣ်ဆၣ်သနာ်က့န့ၣ်န့ၣ် တၢ်လၢ ပတၢ်အိၣ်မူ ပတၢ်လဲၤခီဖျိတဘျီတခီၣ်န့ၣ်န့ၣ် ပအိၣ်စ့ၢ်ကီးဒီးတၢ်ကိၢ်တၢ်ဂီၤ, ဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်, ဒီးပဆိကမိၣ်ထိၣ်ဒွးတၢ်ဒ်သိးဒီး ပဝဲ ပတၢ်သ့ ဒီးပတၢ်ဆိကမိၣ်အဘၢၣ်ကဝီၤအဖီခိၣ်န့ၣ်လီၤ. ဒီးကစၢ်ယွၤ လၢပတဲဝဲဒၣ်လၢသ့တၢ်လၢာ်ဘၣ်ဆၣ်သနာ်က့န့ၣ်န့ၣ် လၢပတၢ်ကီတၢ်ခဲအပူၤန့ၣ်န့ၣ် ပတထံၣ်ကစၢ်လၢအသ့တၢ်လၢာ်တဂၤအံၤဘၣ်. မ့မ့ၢ်တခီပထံၣ်ဆိ လၢပှၤကညီ လၢကမၤစၢၤပှၤလၢအဆိန့ၣ်လီၤ. အဃိန့ၣ်ဒီး တနံၤညါအံၤ လၢပကဟ့ၣ်ခီဟ့ၣ်နီၤလိာ်သကိးသး ဒီးမၤလိသကိးကစၢ်ယွၤအကလုၢ်ကထါ မ့ၢ်ဒၣ်ဖဲလၢလံာ်မးသဲအဆၢဒိၣ် 14 အဆၢဖိ 14 ဒီးဆူမဲာ်ညါ လၢဘၣ်ထွဲဒီး ကိၣ်ယဲၢ်ပျၢၤဒီးညၣ်ခံဘ့ၣ် လၢကစၢ်ခရံာ်မၤတၢ်လီၤလးအဂ့ၢ် အကျါပူၤန့ၣ်န့ၣ် တၢ်လၢပကမၤလိန့ၢ်ဘၣ်တၢ်သ့ၣ်တဖၣ် ဒီးဘၣ်ထွဲလိာ်သးဒီး လံာ်ယိၤဟၣ်အဆၢဒိၣ် 6 အဝဲစ့ၢ်ကီးမ့ၢ်ဒၣ်လၢ ကိၣ်ယဲၢ်ပျၢၤညၣ်ခံဘ့ၣ်အဂ့ၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤလၢ ကိၣ်ယဲၢ်ပျၢၤညၣ်ခံဘ့ၣ် အတၢ်ရဲၣ် အတၢ်ဂ့ၢ်တၢ်ကျိၤအံၤန့ၣ်န့ၣ် ပနၢ်ဟူဘၣ်တ့ၢ်လံ, ဒီးဘၣ်တၢ်ဟ့ၣ်ခီဟ့ၣ်နီၤ တဘျီဘၣ်တဘျီအဖီခိၣ်န့ၣ်ဒီးန့ၣ်န့ၣ် ဖဲလၢတၢ်ဂ့ၢ်အံၤအဖီခိၣ်န့ၣ်န့ၣ် သးအိၣ်မၤလိန့ၢ်ဝဲဒၣ်ကစၢ်ယွၤအကလုၢ်ကထါတၢ်ဂ့ၢ်ဖိနွံဘီလီၤ. တၢ်ဂ့ၢ်အခီၣ်ထံးတဘီန့ၣ်န့ၣ် ကစၢ်လၢအသးအိၣ်ပှၤ, ကစၢ်လၢအသးအိၣ်ပှၤ, ပမ့ၢ်ကွၢ်က့ၤဝဲဒၣ်ဖဲလၢလံာ်မးသဲအဆၢဒိၣ် 14 ဆၢဖိ 14 န့ၣ်န့ၣ်, ဒီးယ့ၣ်ၡူးဟးထီၣ်, ဒီးထံၣ်ပှၤဂီၢ်မုၢ်ဖးဒိၣ်န့ၣ်, ဒီးအသးအိၣ်အီၤ, ဒီးမၤဘျါက့ၤအပှၤဘၣ်ဆူးဘၣ်ဆါတဖၣ်လီၤ. တနံၤညါအံၤ, ကစၢ်ယွၤသးအိၣ်ပှၤ လၢပတၢ်အိၣ်မူ ပတၢ်လဲၤခီဖျိ တၢ်အိၣ်အက့ၢ်အဂီၤအလွဲၢ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ်, ပဘၣ်သ့ၣ်ညါလၢကစၢ်ယွၤသးအိၣ်ပှၤ, တမ့ၢ်ထဲလၢ ပတၢ်အိၣ်မူလၢပအိၣ်မူအခဲအံၤဘၣ်, တၢ်အိၣ်မူခဲကိာ်တဃၣ်ဒၣ်လဲာ်န့ၣ်န့ၣ်, ကစၢ်ယွၤအသူၣ်အိၣ်သးအိၣ်ပှၤအဃိန့ၣ်ဒီး, အဝဲနီၢ်ကစၢ်ဒၣ်ဝဲကတဲာ်ကတီၤန့ၢ်ပှၤ တၢ်ဆိၣ်ဂ့ၤ ခီဖျိလၢပကစၢ်သးဘိယ့ၣ်ၡူးခရံာ် ထဲဒၣ်လၢပစူၢ်ဒီးပနာ်အဃိန့ၣ်ဒီး, ပန့ၢ်ဘၣ်က့ၤ ကစၢ်ယွၤအတၢ်ကတဲာ်ကတီၤဖးဒိၣ် လၢအမ့ၢ်ဝဲဒၣ်တၢ်မူအထူအယိာ်စ့ၢ်ကီးန့ၣ်လီၤ. မ့ၢ်ကွၢ်က့ၤလၢပတၢ်အိၣ်မူပူၤ, တၢ်လၢတၢ်သးအိၣ်န့ၣ်န့ၣ် မ့ၢ်ဒၣ်ပသးအိၣ်တၢ်တခီတၢၢ်လီၤ. တမ့ၢ်လၢပန့ၢ်ဘၣ်တၢ်အဘျုးမးဒီး ပမၤဆၢက့ၤတၢ်ဘၣ်. မ့မ့ၢ်တခီတၢ်သးအိၣ်န့ၣ်မ့ၢ်ဒၣ်တၢ်တခီတၢၢ်အသိးန့ၣ်ဒီး တနံၤညါအံၤပသ့ၣ်ညါဘၣ်က့ၤဝဲဒၣ် ကစၢ်ယွၤမ့ၢ်ကစၢ်လၢအသးအိၣ်ပှၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံဘီတဘီန့ၣ်န့ၣ် မ့ၢ်ဝဲဒၣ် ကစၢ်လၢဟံးန့ၢ်မူဒါ, ကစၢ်လၢဟံးန့ၢ်မူဒါ, ပမ့ၢ်ကွၢ်က့ၤဝဲဒၣ်ဖဲန့ၣ်န့ၣ်, ဒီးတုၤမုၢ်ဟါလီၤဒီး အပျဲၢ်အဘီၣ်ဟဲဆူအအိၣ်ဒီးစံးဝဲဒၣ်, တၢ်ဖဲအံၤမ့ၢ်ပှၢ်မုၢ်ကနၢလီၤ. ဒီးခဲကနံၣ်အံၤမုၢ်ဘၣ်လံ. ဒ်သိးပှၤဂီၢ်မုၢ်ကလဲၤပှ့ၤန့ၢ်တၢ်အီၣ်လၢအဂီၢ်ဒၣ်ဝဲလၢသဝီတဖၣ်အပူၤဒီး ပျၢ်ကွံာ်အီၤတက့ၢ်. ပမ့ၢ်ကွၢ်က့ၤဖဲလၢ လံာ်မးသဲအဆၢဒိၣ် 14 ဆၢဖိ 15 အံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ် ဖဲလၢကစၢ်ခရံာ်စံၣ်တဲၤတဲလီၤတၢ် ဒီးပှၤဂီၢ်မုၢ်သ့ၣ်တဖၣ် အါမး, ဒီးဖဲန့ၣ်န့ၣ် အပျဲၢ်အဘီၣ်သ့ၣ်တဖၣ်ဟဲလၢကစၢ်ခရံာ်အအိၣ် ဒ်သိးဒီးအဝဲသ့ၣ်ကပျၢ်ကွံာ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ်, ဒ်သိးဒီးအဝဲသ့ၣ် ကက့ၤဒၣ်ဝဲလၢအကစၢ်ဒၣ်ဝဲ, ကလဲၤပှ့ၤအီၣ်ဒၣ်ဝဲ, ဘၣ်မနုၤအဃိသတးလဲၣ် ဖဲအံၤမ့ၢ်ဒၣ် ပှၢ်မုၢ်ကနၢလီၤ. ပမ့ၢ်တဲလၢပကလီၢ်ပကျါန့ၣ်န့ၣ် ကဘၣ်က့ၤဝဲဒၣ်တၢ်ဒ်စဲယံၤ, ဒီးကဘၣ်က့ၤဃုပှ့ၤအီၣ်ပှ့ၤအီတၢ်န့ၣ် ပျၢ်လီၤစ့ၢ်ကီး. အဝဲအံၤန့ၣ်န့ၣ်မ့ၢ်ဝဲဒၣ် ပှၤကညီအတၢ်ထံၣ်, ဒီးပသ့ၣ်ညါဘၣ်စ့ၢ်ကီးဝဲဒၣ် ကစၢ်ခရံာ်အပျဲၢ် လၢပအိၣ်ကစၢ်ခရံာ်အခံဒၣ်လဲာ်န့ၣ်န့ၣ်, ဒ်သိးမုၢ်ကဲပတဲလၢ တၢ်လၢပှၤကညီမၤတသ့ဘၣ်န့ၣ် ယွၤမၤသ့ဝဲလီၤန့ၣ်နာ်က့န့ၣ် အဝဲသ့ၣ်န့ၣ် တသ့ၣ်ညါဝဲဘၣ်. ဒီးဖဲန့ၣ်ဒီး ပမ့ၢ်ကွၢ်က့ၤဖဲလၢဆၢဖိ 16 န့ၣ်, ဒီးယ့ၣ်ၡူးစံးဘၣ်အီၤ, လဲၤတၢ်အလီၢ်တအိၣ်ဘၣ်. တၢ်ကတိၤတထံၣ်အံၤန့ၣ်န့ၣ်မ့ၢ်ဝဲဒၣ် ကစၢ်ခရံာ်အတၢ်အုၣ်ကီၤ တၢ်ကတိၤ လၢမ့ၢ်ဝဲဒၣ်တၢ်ဟံးန့ၢ်မူဒါလီၤ. တဘျီတဘျီ လၢပတၢ်အိၣ်မူပူၤန့ၣ်န့ၣ် ပဆိကမိၣ်လၢ တၢ်သ့ၣ်တဖၣ်အံၤန့ၣ်န့ၣ် တညီလၢပဂီၢ်ဘၣ်, ဒီးပမၤတသ့လၢၤဘၣ်, ပအဲၣ်ဒိးပျဲကွံာ်ပျၢ်ကွံာ်သ့ၣ်တဖၣ်အိၣ်ဝဲဒၣ်လီၤ. ဖဲန့ၣ်န့ၣ် ပမ့ၢ်ကွၢ်က့ၤတၢ်မၤလိလၢပမၤလိန့ၢ်ဘၣ်ဝဲဒၣ် ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ် ပှၤဂီၢ်မုၢ်အိၣ်ဝဲဒၣ်အါဂီၢ်, ပမ့ၢ်ကွၢ်က့ၤလၢပှၤကညီအတၢ်ထံၣ်ဒုးမ့ၢ်လီၤဘၣ်ယိၣ်ကစီဒီ, ဘၣ်ဆၣ်သနာ်က့န့ၣ်န့ၣ် မ့မ့ၢ်တခီကစၢ်ခရံာ် အဝဲအိၣ်ဒီး လၢတၢ်သးအိၣ်ဟံးန့ၢ်မူဒါ လၢအဖိအလံၤသ့ၣ်တဖၣ်အဖီခိၣ်န့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ် တၢ်ဂ့ၢ်သၢထံၣ်တထံၣ်န့ၣ်န့ၣ် အဝဲန့ၣ်န့ၣ် မ့ၢ်ဝဲဒၣ် ပှၤကညီအတၢ်သုးကျဲၤ ဒီးအတၢ်နာ်လီၤ. ပှၤကညီအတၢ်သုးကျဲၤ ဒီးအတၢ်နာ်လီၤ. ပမ့ၢ်ကွၢ်က့ၤဝဲဒၣ်ဖဲလၢလံာ်ယိၤဟၣ် လံာ်ယိၤဟၣ်အဆၢဒိၣ် 6 အဆၢဖိ 6 န့ၣ်န့ၣ် ပကထံၣ်ဘၣ်က့ၤဝဲဒၣ် ဘၣ်မနုၤအဃိသတးလၢ ကစၢ်ခရံာ် အဝဲ ဘၣ်တဲဝဲဒၣ်လၢ တၢ်ကတိၤတထံၣ်ဝဲန့ၣ်ဘၣ်မနုၤလဲၣ်န့ၣ် ပထံၣ်ဘၣ်က့ၤဝဲဒၣ် ဒီးယ့ၣ်ၡူးစံးဘၣ်အီၤ, လဲၤတၢ်အလီၢ်တအိၣ်ဘၣ်, ဟ့ၣ်အီၤအတၢ်သူဝဲ, ဟ့ၣ်အီၤအတၢ်သူဝဲတက့ၢ်. အဝဲဟ့ၣ်ဝဲဒၣ်တၢ်ခွဲးတၢ်ယာ်လၢအပျဲၢ်အဘီၣ်သ့ၣ်တဖၣ်, ဘၣ်ဆၣ်သနာ်က့အပျဲၢ်အဘီၣ်သ့ၣ်တဖၣ်ဒုး တၢ်တအိၣ်နီတမံၤဘၣ်. ဘၣ်ဆၣ်သနာ်က့ကစၢ်ခရံာ်တသ့ၣ်ညါန့ၣ် တမ့ၢ်ဘၣ်, ကစၢ်ခရံာ်သ့ၣ်ညါလီၤ. အဃိဒီးပမ့ၢ်ကွၢ်က့ၤဝဲဒၣ်လၢ တၢ်ဂ့ၢ်သၢမံၤတမံၤန့ၣ်န့ၣ် ဖျါဝဲဒၣ် လၢဒ်သိးဒီးပှၤကညီ အတၢ်သုးတၢ်ကျဲၤ ဒီးအတၢ်နာ်, ပမ့ၢ်ကွၢ်က့ၤဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်အတၢ်ကတိၤ ဒီးပာ်ဖျါဝဲဒၣ်, ဒီးဒ်သိးဒီးအကမၤကွၢ်အီၤ, ဒီးကတိၤတၢ်န့ၣ်လီၤ. အဂ့ၢ်ဒ်အံၤ, မ့ၢ်အကမၤဒ်လဲၣ်ဒ်လဲၣ်န့ၣ် အကစၢ်ဒၣ်ဝဲသ့ၣ်ညါဝဲလီၤ. အဝဲန့ၣ်မ့ၢ်ဝဲဒၣ် ဘၣ်ဃးဒီး ဖဲလၢကစၢ်ခရံာ်တဲဝဲဒၣ်စီၤဖံလံးပူးလီၤ. ပမ့ၢ်ကွၢ်က့ၤဖဲန့ၣ်န့ၣ် စီၤဖံလံးပူး ဒ်ပှၤတဂၤအသိး အဝဲအိၣ်ဒီးအတၢ်ထိၣ်တၢ်ဒွးဒီးဒွးဝဲဒၣ်. ပမ့ၢ်ကွၢ်က့ၤဝဲဒၣ်ကစၢ်ဧၢ, ပှၤဂီၢ်မုၢ်အိၣ်ထဲအံၤညါအံၤန့ၣ်န့ၣ် မ့မ့ၢ်ဒၣ်လၢအဝဲသ့ၣ်အတၢ်မၤ တမ့ၢ်ထဲလၢတနံၤဘၣ်နီၤ, နံၤတဝာ်အတၢ်မၤဒၣ်လဲာ်န့ၣ် နမ့ၢ်ကပှ့ၤဝဲဒၣ်လၢ အဝဲသ့ၣ်ကလၢအီၣ်လၢအီအဂီၢ်န့ၣ်န့ၣ် ဒ့နရံ 200 ဒၣ်လဲာ်န့ၣ် တလၢဝဲဘၣ်. အဝဲမ့ၢ်ဝဲဒၣ်ပှၤကညီအတၢ်ထိၣ်, ဒ့နရံ 200 ဒၣ် တလၢဘၣ်လၢ နပှၤဂီၢ်မုၢ်သ့ၣ်တဖၣ်အံၤဘၣ်. ဖဲန့ၣ်န့ၣ် အပျဲၢ်အဘီၣ် စီၤၡံမိၣ်ပ့းတရူး လၢအမ့ၢ်ဝဲဒၣ် စီၤအၤဒြ့း, အဒီပုၢ်ဝဲၢ်စီၤအၤဒြ့းတဂၤန့ၣ်န့ၣ် အဝဲတဲဝဲဒၣ် ဖဲအံၤဒုန့ၣ်န့ၣ် ဖိသၣ်တဂၤအိၣ်န့ၣ် အိၣ်ဒီးကိၣ်ယဲၢ်ပျဲၢ်ညၣ်ခံဘ့ၣ်လီၤ. ဘၣ်ဆၣ်ဒီး လၢပှၤဂီၢ်မုၢ်အံၤန့ၣ်န့ၣ် လၢဝဲကသ့ဒ်လဲၣ်. မ့ၢ်ကွၢ်က့ၤ ပှၤခံဂၤ ဒ်သိးဒီးပှၤကညီအသိးတဒု ကူၣ်ကျဲၤကွၢ်ဝဲလီၤ. ပှၤဂီၢ်မုၢ်ထဲအံၤန့ၣ်န့ၣ် ဒီးလၢစ့ထဲအံၤန့ၣ်န့ၣ် ပမ့ၢ်ပှ့ၤန့ၣ် ဒီး နကဒီအီၣ်နာ်က့ ကန့ၢ်ဒၣ်တဂၤတစဲးဖိ တဂၤတစဲးဖိ တဂၤတစဲးဖိလီၤ. ဘၣ်ဆၣ်နာ်က့န့ၣ်န့ၣ် လၢစ့ထဲအံၤန့ၣ်န့ၣ် လၢဝဲတသ့ဘၣ်. အဝဲန့ၣ်န့ၣ် ပထံၣ်ဘၣ်က့ၤဝဲဒၣ်ပှၤကညီ အတၢ်သုးတၢ်ကျဲၤ တဘျီတဘျီ တၢ်ကီတၢ်ခဲ လၢပစုကတၢၢ် ကီၢ်ကတၢၢ်အဆၢကတီၢ်န့ၣ်န့ၣ် ပကတဲဒ်သိးပယီၤဖိတဲဝဲဒၣ် ကျောက်ခဲအရည်ညှစ် လီၤ. ကုၢ်လီၤ, တထွးလီၤနာ်က့ကုၢ်လီၤ. ဘၣ်ဆၣ်သနာ်က့န့ၣ်န့ၣ် ဖဲအံၤန့ၣ်န့ၣ် ကစၢ်ခရံာ်သ့ၣ်ညါ, ကစၢ်ခရံာ်သ့ၣ်ညါ ဒီး ကျဲသ့ၣ်တဖၣ်နာ်က့ ကစၢ်ခရံာ်နၢ်ပၢၢ်ခဲလၢာ်ခဲဆ့လီၤ. ဘၣ်ဆၣ်သနာ်က့န့ၣ် တနံၤညါအံၤ ကစၢ်ခရံာ်ဟ့ၣ်တၢ်ခွဲး လၢပကဆိကမိၣ် လၢပကကုၢ် ဒ်ပဝဲပှၤကညီပအိၣ်ဒီးပတၢ်ကူၣ်တၢ်ကျဲၤ ဒီးပတၢ်နာ်အသိးန့ၣ်ဒီး ဖဲအံၤနာ်က့ပထံၣ်ဘၣ်က့ၤဝဲဒၣ် လၢစီၤဖံလံးပူး အဝဲနီၢ်ကစၢ်အတၢ်စံးဆၢ, အဝဲန့ၣ်ပသ့ၣ်ညါဘၣ်က့ၤဝဲ ပှၤကညီအတၢ်ကုၢ် ဒီးအတၢ်နာ်စ့ၢ်ကီးလီၤ. ဒီးတၢ်ဂ့ၢ်လွံၢ်မံၤတမံၤန့ၣ်န့ၣ် ဒ်သိးပမ့ၢ်ပတဲလီၤ, ကစၢ်လၢအမၤကွၢ်ပတၢ်နာ်လီၤ. တဘျီတခီၣ်န့ၣ်န့ၣ် ပတၢ်အိၣ်မူပတၢ်လဲၤခီဖျိန့ၣ် ကစၢ်အိၣ်ဒီးအတၢ်မၤကွၢ်ပှၤသ့ၣ်တဖၣ် အိၣ်ဝဲဒၣ်အကလုာ်ကလုာ် လၢပတသ့ၣ်ညါနၢ်ပၢၢ်သ့ၣ်တဖၣ်. ခဲအံၤနာ်က့န့ၣ်န့ၣ် တၢ်တလၢဘၣ်. ပှၤဂီၢ်မုၢ်သ့ၣ်တဖၣ်န့ၣ်န့ၣ် အပျဲၢ်အဘီၣ်ဒုန့ၣ်န့ၣ် မ့ၢ်ကကုၢ်ဝဲဒၣ်လၢ ကတဲမ့ၢ်ကစၢ်ခရံာ်ပျၢ်က့ၤ အပှၤဂီၢ်မုၢ်သ့ၣ်တဖၣ်. ဘၣ်မနုၤအဃိသတးလဲၣ်, မ့ၢ်ပျၢ်ဝဲဆိ တလိၣ်ဟံးန့ၢ်မူဒါလၢၤဘၣ်. ဘၣ်ဆၣ်သနာ်က့ဖဲန့ၣ်န့ၣ် ကစၢ်ခရံာ်န့ၣ် အသးအိၣ်လၢကဟံးန့ၢ်မူဒါ ဒီးလၢခီဖျိလၢကစၢ်ကဟံးန့ၢ်မူဒါအဃိသတးဒီးန့ၣ်န့ၣ် အဝဲသ့ၣ်လၢအတၢ်သုးတၢ်ကျဲၤန့ၣ် ဆိကမိၣ်ထိၣ်ဒွးဝဲန့ၣ်န့ၣ် အိၣ်ထဲ မဖြစ်နိုင်စရာအကြောင်း ကကဲထီၣ်ကဲထီအလီၢ်တအိၣ်ဘၣ် လၢပှၤကညီအတၢ်ထံၣ် အဝဲန့ၣ်ပသ့ၣ်ညါဘၣ်က့ၤဝဲဒၣ်. အဃိဒီးလၢတၢ်ဂ့ၢ်လွံၢ်မံၤတမံၤန့ၣ်န့ၣ် ကစၢ်ခရံာ် ကစၢ်ယွၤ မၤကွၢ်ပတၢ်နာ်လီၤ. ပတၢ်နာ်လီၤ. လၢတၢ်အံၤအဖီခိၣ်န့ၣ်န့ၣ် လၢ လဲၤခီဖျိဘၣ်က့ၤဝဲဒၣ် တၢ်တမံၤအဖီခိၣ်န့ၣ်န့ၣ် ယအဲၣ်ဒိးအုၣ်ယသးလီၤ. ဖဲလၢ 2020 ဖဲန့ၣ်န့ၣ် ဘၣ်ဝဲဒၣ်လၢ COVID ဒီးပှၤလဲၤတၢ်က့ၤတၢ်တသ့ဘၣ်. ပှၤလဲၤတၢ်က့ၤတၢ်တသ့ဘၣ်. ပဝဲနာ်က့န့ၣ်န့ၣ် ပအိၣ်ဒၣ်လၢပဟံၣ်လီၤ. ဒီးဖဲန့ၣ်န့ၣ် ဘၣ်လၢယဖိခွါအဒိၣ်ကတၢၢ်တဂၤ အမိၢ်ကွဲးအိၣ်ဖျဲၣ်အီၤဝံၤသီသီဖိ ကအိၣ်ဝဲဒၣ် 2 လါဘျဲၣ် 3 လါ ဖဲန့ၣ်အဆၢကတီၢ်န့ၣ်န့ၣ် ဒီးဝဲမ့ၢ်လၢတၢ်ထီၣ်လၢတၢ်ဆါဟံၣ် တၢ်သုးတၢ်ကျဲၤတၢ်ခဲလၢာ်ခဲဆ့ဝံၤအဖီခိၣ်န့ၣ်န့ၣ် ပမ့ၢ်တဲလိၤလိၤန့ၣ် လၢပစုပူၤန့ၣ်န့ၣ် ပစ့တအိၣ်ဘၣ်. ပစ့တအိၣ်ဘၣ်. လၢတၢ်သတူၢ်ကလာ်အပူၤန့ၣ်န့ၣ် ယတပာ်သူၣ်ပာ်သးဘၣ်. ယအစၢ်အံၤသွေးကြောပေါက်, ယအစၢ်အံၤသွေးကြောပေါက်လီၤ. မၤန့ၢ်ယၤလၢဖးဖီမုၢ်တကွၢ်မုၢ်န့ၣ်န့ၣ် ယသူတန့ၢ် ယသါတန့ၢ် ယဆိကမိၣ်သးလၢ COVID ဘၣ်ယၤ ဘၣ်ဆၣ်သနာ်က့န့ၣ်န့ၣ် အိၣ်တတီၤဒိၣ်တဘီန့ၣ်န့ၣ် ယဘီၣ်လီၤတဘီန့ၣ်န့ၣ် လီၤထဲအသွံၣ် ဂီၤခီန့ၣ်န့ၣ် အန့ၣ် ယမုၢ်ဂၤ လၢမ့ၢ်ညါစၢ်လီၤထူမိၢ် အဝဲဟ့ၣ်လီၤယၤစ့ 3 ကလး တဲလဲၤလဲၤလဲၤ လဲၤဒိးပၠးနသးလၢသရၣ်မုၣ်ၡါရူၢ်ဖီအိၣ် ဖဲန့ၣ်န့ၣ် ပှၤလဲၤတဲာ်ယၤလၢ ဆိုင်ကယ် ဒီးလၢ ပလဲၤတုၤလၢသရၣ်မုၣ်ၡါရူၢ်ဖီအိၣ် အဆ့ကၤတဘီန့ၣ်န့ၣ် သရၣ်မုၣ်ကွၢ်ယၤ တဲဒၣ် ပမၤဖဲအံၤတန့ၢ်ဘၣ် အဃိဒီးသးကဘၣ်ဆှၢနၤလၢက့ၣ်တူာ် အဃိန့ၣ်ဒီးန့ၣ် အန့ၣ်သးကကွဲးလီၤနၤလံာ် ဒီး လဲၤထီၣ်လၢက့ၣ်တူာ် ဘၣ်သ့ၣ်သ့ၣ်န့ၣ်န့ၣ် နကဘၣ်ဖးဝဲဒၣ် နအစၢ်အံၤသွေးကြော ဒီးဖဲန့ၣ်န့ၣ် အဝဲဆဲးလီၤန့ၢ်ယၤ သွေးထိန်းဆေး တ တဖျၢၣ်, ဘၣ်ယလဲၤလီၤ. ဖဲန့ၣ်န့ၣ် ယတခွါလၢအမ့ၢ်ဝဲဒၣ်မ့ၢ်နီၤ ယတခွါ ကိးစးလီၤအထူ အဝဲ မီၢ်ရှဲလၢ ဆိုင်ကယ် တဲ, ပကလဲၤထီၣ်က့ၤတုၤလၢတိၤသၢကလးခါ တၢ်မၤဒ်လဲၣ်. ဘၣ်လၢခံတဘီ ယကတိၤတၢ်မၤတက့ၢ်န့ၣ်, ကွၢ်လၢယတဲကွၢ်လၢနမၤလီၤ. ဘၣ်ဆၣ်က့ အဝဲလဲၤမီၢ်ဒီးတုၤလီၤ. လဲၤမီၢ်ဒီးတုၤလီၤ. ဒီးဖဲန့ၣ်န့ၣ် ပှၤတဲဒၣ်အရေးပေါ်, ဒီးပှၤမၤကွၢ်ဝံၤ ကဘၣ်သီတၢ်သွံၣ်, ဒီးကဘၣ်နုာ်လီၤ operation. ဖဲန့ၣ်န့ၣ် ကစၢ်ယွၤကတဲာ်ကတီၤတၢ် တတီၤဒိၣ်န့ၣ်န့ၣ် ယဝဲၢ်ခွါကိၣ်ရှ့ၣ်ကၠံ အဝဲဟဲတုၤ ပှၤတဒူၣ်ဝဲနုာ်လၢတၢ်ဆါဟံၣ်ဘၣ်, အဝဲန့ၣ်အိၣ်လၢတၢ်ချၢကီၢ်စိဖိ, တဲယီၤသးဟဲဆှၢန့ၢ်သု, အန့ၣ် တၢ်မၤဘူၣ်, ဘၣ်န့ၣ် မ့ၢ်တဲလိၤလိၤလဲၤအိၣ်ဘၣ်တနွံ, ဒီးလၢအဝဲဟဲဆှၢန့ၢ်ယၤ တၢ်မၤဘူၣ်, ဒီးမိၢ်ခရံာ်တၢ်အိၣ်ဖှိၣ်အတၢ်သုးတၢ်ကျဲၤ ဒီးပုၢ်ဖိဝဲၢ်ဖိသ့ၣ်တဖၣ်အတၢ်သုးတၢ်ကျဲၤ ခဲလၢာ်ခဲဆ့, တၢ်ဂ့ၢ်ဝံၤ လီၤတံၢ်လီၤဆဲးအဆၢကတီၢ်န့ၣ်န့ၣ် ယဟဲက့ၤတုၤလၢဟံၣ်, ယဟဲက့ၤတုၤလၢဟံၣ်, ဘၣ်ဒီး ပကွၢ်က့ၤဝဲဒၣ် ပတၢ်လဲၤဘူးလဲၤဆ့, ဒီးတၢ်လဲၤဘူးလဲၤဆ့ဒ်လၢာ်ပီ, ဘၣ်ဆၣ်က့န့ၣ်န့ၣ် အကျါန့ၣ်န့ၣ် စ့ပိာ်တီၤဒ်ဃုကလီၢ်ဒံး, အဝဲန့ၣ်န့ၣ် မ့ၢ်တဲန့ၣ်န့ၣ် ပလဲၤန့ၣ်န့ၣ် ပလဲၤဒၣ်လၢပစုယၢ်ခီလီၤ. ကစၢ်ယွၤကတဲာ်ကတီၤတၢ်, မ့ၢ်ကွၢ်က့ၤလၢပှၤကညီအတၢ်ထံၣ်ဒုတခီဒုန့ၣ် နးလီၤ, ကီလီၤ, သးနာ်က့ ပအူပသ့ၣ်လီၤ, ဆ့ၣ်နီၤလဲၤတမုာ်မံလဲၤတန့ၢ်, ဘၣ်ဆၣ်သနာ်က့န့ၣ်န့ၣ် ကစၢ်ယွၤကတဲာ်ကတီၤန့ၢ်ဒၣ် တၢ်လၢကျဲလၢပတနၢ်ပၢၢ်, အဃိန့ၣ်ဒီး ဖဲန့ၣ်န့ၣ် ယမါလီၢ်လံယၤ, မ့ၢ်သ့ၣ်ညါဘၣ်မၢနထီၣ်လၢတၢ်ဆါဟံၣ်လီၤ. ပအဲၣ်ဒိးတဲဝဲဒၣ်လၢတဘျီတခီၣ် လၢပတၢ်လဲၤခီဖျိသ့ၣ်တဖၣ်အံၤအဖီခိၣ်န့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ် ကစၢ်ယွၤအတၢ်မၤကွၢ် လၢပတၢ်နာ်သ့ၣ်တဖၣ်အဖီခိၣ်, ခီဖျိလၢတၢ်သ့ၣ်တဖၣ်အံၤအဖီခိၣ်န့ၣ်န့ၣ် ပပလၢၢ်ဘၣ်က့ၤ ကစၢ်ယွၤအတၢ်ကတဲာ်ကတီၤသ့ၣ်တဖၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤဖဲအံၤန့ၣ်န့ၣ် လၢအဝဲသ့ၣ်အတၢ်ထိၣ်တၢ်ဒွးဒုန့ၣ်န့ၣ် မ့ၢ်စဲဃဲၤလီၤ. လၢပှၤဂီၢ်မုၢ်သ့ၣ်တဖၣ်အံၤဒုန့ၣ် တလၢဘၣ်. ဘၣ်မနုၤအဃိတလၢဘၣ်လဲၣ်န့ၣ် ပမ့ၢ်ကွၢ်က့ၤပှၤဂီၢ်မုၢ်အိၣ်ပသ့ထဲအံၤန့ၣ်န့ၣ် လၢတၢ်လုၢ်အီၣ်လုၢ်အီအံၤန့ၣ်န့ၣ် တလၢဘၣ်န့ၣ်န့ၣ် ပသ့ၣ်ညါဝဲဒၣ် ပနၢ်ပၢၢ်သ့ဝဲဒၣ်စ့ၢ်ကီးန့ၣ်လီၤ. အဃိဒီးလၢတၢ်မၤကွၢ်တၢ်နာ်အဖီခိၣ်န့ၣ်န့ၣ် မ့ၢ်လၢကစၢ်ယွၤတသ့ၣ်ညါတမ့ၢ်ဘၣ်. ကစၢ်ယွၤသ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. အဃိဒီး ပမ့ၢ်ကွၢ်က့ၤလၢတၢ်ဂ့ၢ်ယဲၢ်ထံၣ်တထံၣ် လၢပမၤလိဘၣ်က့ၤဝဲဒၣ်လၢ ကိးယွဲၢ်ဖျၢၣ်ဒီးညၣ်ခံဘ့ၣ်အံၤန့ၣ်န့ၣ် တၢ်လၢအိၣ်ဒီးနၤန့ၣ် ဒိးအးလီၤလၢယွၤ, တၢ်လၢအိၣ်ဒီးနၤန့ၣ် ဒိးအးလီၤလၢယွၤ. ပမ့ၢ်ကွၢ်က့ၤလံာ်စီဆှံပာ်ဖျါဝဲဒၣ် လၢကိးယွဲၢ်ဖျၢၣ်ဒီးညၣ်ခံဘ့ၣ်အံၤန့ၣ်န့ၣ် ထဲအပိာ်ခွါန့ၣ်န့ၣ် 5000, ဒီးပှၤသ့လံာ် ပှၤဃိထံသ့ၣ်ညါလံာ်စီဆှံသ့ၣ်တဖၣ် ထူဂ့ၢ်ယွၤကျိာ်သ့ၣ်တဖၣ်န့ၣ်န့ၣ် အဝဲသ့ၣ်ပာ်ပနီၣ်ဝဲဒၣ် ပှၤဂီၢ်မုၢ်ကအိၣ်ဝဲဒၣ်လၢ 1500, ဒီး sorry ကအိၣ်ဝဲဒၣ်လၢ အမ့ၢ်ဝဲဒၣ် 15000 ဒီး 20000 အဘၢၣ်ကဝီၤ လၢပှၤဂီၢ်မုၢ်လၢတၢ်လုၢ်အီၣ်လုၢ်အီတဘျီန့ၣ်အဖီခိၣ်, ဒီးဖဲန့ၣ်န့ၣ် ပထံၣ်ဘၣ်က့ၤဝဲဒၣ်လၢ မတၤအဒိးအးလီၤအသးလဲၣ်. ဖဲန့ၣ်မ့ၢ်ဒၣ်ထဲဖိသၣ်တဂၤလၢ အိၣ်ဒီးကိးယွဲၢ်ဖျၢၣ်ညၣ်ခံဘ့ၣ်လီၤ. ပှၤဂီၢ်မုၢ်လၢလဲၤပသဲးအိၣ်ဒီဒူၣ်အံၤန့ၣ်န့ၣ် ကစီၣ်တၢ်အီၣ်ဒုန့ၣ်န့ၣ် တအိၣ်ဘၣ်, ကစီၣ်လီၤ, ကစီၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် လၢအဝဲသ့ၣ်ကစီၣ်ဝဲအဂီၢ်န့ၣ်န့ၣ် ကပာ်လီၤအသးဒၣ်လၢ မ့ၢ်ဒၣ်သးတၢ်လီၤ, သးမံသးဝံၤဒီးသးကအီၣ်လီၤ. လၢကဟ့ၣ်ခီဟ့ၣ်နီၤ ကဒိးအးလီၤဒုန့ၣ်န့ၣ် တမ့ၢ်ကဆိကမိၣ်ဘၣ်. လၢပှၤဂီၢ်မုၢ် လၢအမ့ၢ်ဝဲဒၣ် 10000 တခီ 20000 အဘၢၣ်ကဝီၤအံၤန့ၣ်န့ၣ် ထဲဒၣ်လၢဖိသၣ်တဂၤ အတၢ်ဟ့ၣ်ဒိးအးလီၤလၢ ကစၢ်ယွၤအစုပူၤအဃိန့ၣ်ဒီးန့ၣ်န့ၣ် ပထံၣ်ဘၣ်က့ၤဝဲဒၣ် တၢ်လီၤလးအိၣ်ဖျါထီၣ်, ဒီးပှၤဂီၢ်မုၢ်အီၣ်ကုၢ်အီပှဲၤဘၣ်ဝဲဒၣ် မ့ၢ်ဝဲဒၣ်လၢတၢ်ဒိးအးလီၤန့ၣ်လီၤ. တနံၤညါအံၤ လၢပတၢ်အိၣ်မူပတၢ်လဲၤခီဖျိ တၢ်လၢပမၤတသ့, တၢ်လၢပမၤတဘၣ်, တနံၤညါအံၤကစၢ်ယွၤလိၣ်ဝဲဒၣ်လၢ ပကဒိးအးလီၤက့ၤတၢ်လၢ ကစၢ်ယွၤအစုပူၤန့ၣ်လီၤ. တနံၤညါအံၤကစၢ်ယွၤဃုထၢတၢ် မ့ၢ်တၢ်လၢပှၤကညီတနၢ်ပၢၢ်သ့ၣ်တဖၣ်န့ၣ်လီၤ. ပမ့ၢ်ကွၢ်က့ၤဖိသၣ်လီၤ. ပှၤသူၣ်က့သးပှၢ်လၢအသူၣ်ဖးသးဆါအိၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့ဖိသၣ်, ပမ့ၢ်ကွၢ်က့ၤဝဲဒၣ်လၢ 1 ကရံၣ်သူး အဆၢဒိၣ် 1 အဆၢဖိ 27 န့ၣ်န့ၣ် လံာ်စီဆှံတတီၤပာ်ဖျါတၢ်, မ့ၢ်ယွၤဃုထၢတၢ်ကလီကလီလၢဟီၣ်ခိၣ်ချၢဒ်သိး အကမၤမဲာ်ဆှးပှၤကူၣ်တၢ်သ့, ဒီးယွၤဃုထၢတၢ်ဂံၢ်စၢ်ဘါစၢ်လၢဟီၣ်ခိၣ်ချၢ ဒ်သိးကမၤမဲာ်ဆှးပှၤဂံၢ်ဆူၣ်ဘါဆူၣ်လီၤ. လံာ်စီဆှံတတီၤအံၤန့ၣ်န့ၣ် ပနၢ်ပၢၢ်သ့ဝဲဒၣ်လီၤ. အဃိဒီး တနံၤညါအံၤ ကစၢ်ယွၤမၤတၢ်လၢပှၤလၢဒိးအးလီၤက့ၤအတၢ်အိၣ်မူလၢကစၢ်ယွၤအစုပူၤသ့ၣ်တဖၣ် တမ့ၢ်လၢ ပအိၣ်ဒီးပပတီၢ်, ပ ပတီၢ်သ့ၣ်တဖၣ်လၢအလီၢ်အလၤသ့ၣ်တဖၣ်အဃိဘၣ်. မ့မ့ၢ်တခီအိၣ်ဒၣ်လၢ ပှၤလၢဒိးအးလီၤအသးအဖီခိၣ်ဒီး ကစၢ်ယွၤမၤသကိးတၢ်စ့ၢ်ကီးန့ၣ်လီၤ. ပထံၣ်ဘၣ်က့ၤဝဲဒၣ်ဖိသၣ်တဂၤအံၤ အတၢ်ဟ့ၣ်လီၤဝဲဒၣ်တၢ်လၢအိၣ်ဒီးအီၤလၢာ်လၢာ်ဆ့ဆ့အဖီခိၣ်န့ၣ်န့ၣ် ပထံၣ်ဘၣ်က့ၤဝဲဒၣ်လၢ တၢ်ဘျုးတၢ်ဖှိၣ်အိၣ်ကဲထီၣ်က့ၤဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ဃုမံၤတမံၤန့ၣ်န့ၣ် ကစၢ်ယွၤဟ့ၣ်ပှၤအခွဲးလၢပကဟ့ၣ်နီၤတၢ်. ပမ့ၢ်ကွၢ်က့ၤကစၢ်ခရံာ် စံးထီၣ်ပတြၢၤတၢ်အဘျုးအဖှိၣ်ဝံၤဒီးန့ၣ်န့ၣ် ဟ့ၣ်ဝဲလၢပှၤလၢအဆ့ၣ်နီၤန့ၣ် ပမ့ၢ်တဲလိၤလိၤန့ၣ် ဟ့ၣ်လီၤဝဲဒၣ်လၢအပျဲၢ်အဘီၣ်သ့ၣ်တဖၣ် ဒ်သိးဒီးကနီၤလီၤဝဲဒၣ်လၢ မုၢ်ကၢၢ်ပှၤလၢ သးဝံၤသ့ၣ်တဖၣ် ပှၤဂီၢ်မုၢ်သ့ၣ်တဖၣ်အပူၤလီၤ. ပမ့ၢ်ကွၢ်က့ၤတၢ်ဂ့ၢ်တမံၤအံၤန့ၣ်န့ၣ် ယနီၢ်ကစၢ်ဒၣ်ဝဲ ယဖးဒီးယမၤလိန့ၢ်ဘၣ်တၢ်မနုၤလဲၣ်န့ၣ်န့ၣ် တဘျီတခီၣ်ပအိၣ်ဝဲဒၣ်တၢ်ဘၢၣ်စၢၤ လၢပဘၣ်ဟ့ၣ်နီၤတၢ်, ပဘၣ်ဆိၣ်ဂ့ၤခီဖျိတၢ်လၢကစၢ်ယွၤလီၤ. တနံၤညါအံၤအပျဲၢ်အဘီၣ်သ့ၣ်တဖၣ် ဖဲလၢကစၢ်ခရံာ်တဲအီၤ, ပှၤတဂီၤအံၤ လၢကဘၣ်တၢ်ပျဲက့ၤအီၤန့ၣ် အလီၢ်တအိၣ်ဘၣ်, ဟ့ၣ်အီၤ, အပျဲၢ်သ့ၣ်တဖၣ်တဲအီၤလီၤ. လၢပအိၣ်တၢ်မနုၤမးတအိၣ်ဘၣ်. လၢပအိၣ်တၢ်မနုၤမးတအိၣ်ဘၣ် ခီဖျိလၢကစၢ်ခရံာ်အဃိန့ၣ် အဝဲသ့ၣ်ဟ့ၣ်နီၤဘၣ်ပှၤဂီၢ်မုၢ် ဒီး sharing ဘၣ်ဝဲဒၣ်. တၢ်အံၤန့ၣ်န့ၣ် မ့ၢ်ယမၤလိန့ၢ်ဘၣ်လၢတၢ်မနုၤလဲၣ်န့ၣ် တဘျီတခီၣ်တၢ်လၢတအိၣ်ဒီးပှၤန့ၣ် ပဃ့လၢကစၢ်, ဒီးကစၢ်ဆိၣ်ဂ့ၤပှၤ, ဒီးကစၢ်ဆိၣ်ဂ့ၤပှၤန့ၣ်န့ၣ် တမ့ၢ်ထဲလၢပဂီၢ်ဘၣ်. မ့ၢ်စ့ၢ်ကီးပှၤလၢအဘၣ်ထွဲဒီးပှၤ ဒ်သိးဒီးပကဟ့ၣ်ခီဟ့ၣ်နီၤဝဲဒၣ်အဂီၢ်စ့ၢ်ကီးန့ၣ်လီၤ. အဝဲန့ၣ်န့ၣ် ပထံၣ်ဘၣ်က့ၤဝဲဒၣ်လၢ ကိးယဲၢ်ပျၢၤဒီးညၣ်ခံဘ့ၣ် တၢ်မၤအသးအဖီခိၣ်, ဒီးတၢ်ဂ့ၢ်အကတၢၢ်တမံၤဒ်န့ၣ်န့ၣ် မ့ၢ်ဝဲဒၣ် တၢ်ထၢဖှိၣ်က့ၤတၢ် ဒီးဂံၢ်ထီၣ်က့ၤတၢ်အဘျုးအဖှိၣ်န့ၣ်လီၤ. ပမ့ၢ်ကွၢ်က့ၤဖဲန့ၣ်န့ၣ် လၢ 13 န့ၣ်န့ၣ် မၤသးဒ်န့ၣ်ဒီး ပှၤအီၣ်ကိၣ်ယဲၢ်ဖျၢၣ် ဒီးအဘျဲၣ်အစဲၣ်အိၣ်လီၤတဲာ်န့ၣ် ထၢဖှိၣ်က့ၤဝဲပှဲၤကု 12 ဒူလီၤ. တၢ်ထၢဖှိၣ်, မ့ၢ်တထၢဖှိၣ်က့ၤန့ၣ်န့ၣ် တၢ်လၢအပိာ်န့ၣ်န့ၣ် တမ့ၢ်ကသ့ၣ်ညါဝဲဘၣ်. မ့ၢ်တထၢဖှိၣ် မ့ၢ်အီၣ်ဝဲအဃိသတးဒီးန့ၣ်န့ၣ် လၢာ်လၢာ်လၢာ်ဝံၤလၢာ်ဝံၤလီၤ. ကပိာ်ထဲလဲၣ်ထဲလဲၣ်န့ၣ် တသ့ၣ်ညါဝဲဘၣ်. ဖုမုၢ်ကၢၢ်တၢ်တအိၣ်ဘၣ် ထဲဒၣ်ကိၣ်ယဲၢ်ဖျၢၣ်ညၣ်ခံဘ့ၣ်လီၤ. ခီဖျိလၢတၢ်ထၢဖှိၣ်ဝၣ်ဖှိၣ်တၢ်ပာ်ဖှိၣ်က့ၤအဃိသတးဒီးန့ၣ် ဘၣ်တၢ်သ့ၣ်ညါက့ၤဝဲဒၣ် အိၣ်တီၢ်ဝဲဒၣ် ကု 12 ဒူ, ဘၣ်တၢ်ဂံၢ်ထီၣ်က့ၤဝဲဒၣ်. ပအဲၣ်ဒိးတဲဝဲဒၣ်လၢ တဘျီတခီၣ်လၢကစၢ်ယွၤအတၢ်ဘျုးဖှိၣ်တၢ်ဆိၣ်ဂ့ၤသ့ၣ်တဖၣ် ဘၣ်ပှၤလီၤ ဘၣ်ပှၤ, ပအီၣ်လဲၤဝံၤလီၤ. ပမ့ၢ်တက့ၤဆိကမိၣ်က့ၤထၢဖှိၣ်ဝၣ်ဖှိၣ်က့ၤန့ၣ်န့ၣ် တၢ်လၢအဘၣ်ပှၤန့ၣ်န့ၣ် ပကက့ၤဂံၢ်ထီၣ်က့ၤ ကဖျါစ့ၢ်အကၠီတအိၣ်ဘၣ်. ခီဖျိလၢတၢ်က့ၤထၢဖှိၣ်ပာ်ဖှိၣ် ပက့ၤဆိကမိၣ်က့ၤ ပာ်ဖှိၣ်က့ၤလီၤတံၢ်လီၤဆဲးအဆၢကတီၢ်န့ၣ် ကစၢ်ယွၤအတၢ်မၤဘျုးမၤဖှိၣ်ပှၤန့ၣ်န့ၣ် တဆီဘၣ်တဆီ တဆီဘၣ်တဆီန့ၣ်န့ၣ် အိၣ်ဝဲဒၣ်တုၤဒၣ်လဲာ် ပဂံၢ်ထီၣ်ဒွးထီၣ်လၢာ်ကတၢၢ်တသ့လၢပတၢ်အိၣ်မူပူၤလီၤ. တၢ်အံၤမ့ၢ်တၢ်မၤလိ လၢမၤလိန့ၢ်ဘၣ်ဝဲဒၣ်လၢကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်. ဖဲအံၤန့ၣ်န့ၣ် ပမ့ၢ်ကွၢ်က့ၤဝဲဒၣ်လၢလံာ်ယိၤဟၣ်အဆၢဒိၣ် 6 ဒီးပကထံၣ်ဘၣ်က့ၤဝဲဒၣ် ဖဲလၢအဆၢဖိ 3 ဒီးတုၤလၢ 12 န့ၣ်န့ၣ် ပထံၣ်ဘၣ်က့ၤဝဲဒၣ်လၢ တၢ်မၤအသးအဖီခိၣ်န့ၣ်န့ၣ် ပက့ၤဟ့ၣ်ခီဟ့ၣ်နီၤဝဲဒၣ်လၢ တၢ်အအုပူၤတၢ်ဂ့ၢ်ဖိနွံဘီစ့ၢ်ကီးန့ၣ်လီၤ. တၢ်ဂ့ၢ်အခီၣ်ထံးဒုန့ၣ်န့ၣ် မ့ၢ်ဝဲဒၣ် ကစၢ်ယွၤလၢအသးအိၣ်ပှၤလီၤ. ကစၢ်ထံၣ်အပှၤဂီၢ်မုၢ် အသးအိၣ်ဝဲဒၣ် ဒီးမၤဘျါက့ၤဝဲဒၣ် လၢပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. တနံၤညါအံၤပဘၣ်ဆူးဘၣ်ဆါ နီၢ်ခိဒီးသူၣ်လၢသး တၢ်ကွၢ်ဆၢၣ်မဲာ်အိၣ်ဝဲဒၣ်အကလုာ်ကလုာ်မျိုးမျိုးလီၤ. တနံၤညါအံၤကစၢ်ယွၤအသးအိၣ်ပှၤလီၤ. လၢကမၤဘျါပှၤ ကယဲၢ်မ့ၢ်ဟီၣ်ခိၣ်အတၢ်ဆူးတၢ်ဆါ နီၢ်ခိဒီးသူၣ်လၢသးခဲလၢာ်န့ၣ်န့ၣ် ကစၢ်ယွၤအသးအိၣ်ပှၤစ့ၢ်ကီးန့ၣ်လီၤ. ဒီးကစၢ်ယွၤဟံးန့ၢ်မူဒါလီၤ. ကစၢ်လၢဟံးန့ၢ်မူဒါလၢပဂီၢ်အံၤန့ၣ်န့ၣ် ပမ့ၢ်ကွၢ်က့ၤ ဘၣ်ဘျီခီၣ်ပှၤကညီသ့ၣ်တဖၣ်ဒုး အဲၣ်ဒိးပျဲကွံာ်ပျၢ်ကွံာ် ခီဖျိလၢဟံးန့ၢ်မူဒါလၢပဖီခိၣ်တန့ၢ်သ့ၣ်တဖၣ် ကအိၣ်ဝဲလီၤ. ဘၣ်ဆၣ်သနာ်က့န့ၣ် ကစၢ်ခရံာ်ဒုး အသးတအိၣ်လၢကပျဲကွံာ်ပျၢ်ကွံာ်ပှၤဘၣ်. အဝဲအသးအိၣ်လၢ ကမၤစၢၤပှၤ ဒီးကဆိၣ်ဂ့ၤပှၤစ့ၢ်ကီးန့ၣ်လီၤ. ဒီးတၢ်သုးကျဲၤ ဒီးတၢ်နာ် ဘၣ်ဘျီခီၣ်ပတၢ်သုးကျဲၤလၢပတၢ်နာ်န့ၣ်န့ၣ် တထီၣ်ဘး ထဲသိးဒီးကစၢ်ယွၤအတၢ်တိာ်ဘၣ်. မ့ၢ်ဒၣ်ထဲ ပဝဲပှၤကညီပတၢ်ထံၣ် ဒီးပဘၣ်ခးဒံးဃာ်ဝဲဒၣ်ကစၢ်ယွၤအတၢ်မၤ အါန့ၢ်အလီၢ်န့ၣ်န့ၣ် ပဆိကမိၣ်ဒၣ်ထဲဒီးပှၤကညီအတၢ်ထံၣ်အဖီခိၣ်အသိးန့ၣ်ဒီး တဘျီတခီၣ်န့ၣ်န့ၣ် ပတၢ်စူၢ်တၢ်နာ် ကဲထီၣ်က့ၤဝဲဒၣ် တၢ်လၢအတဂၢၢ်တကျၢၤ ဒံဝ့ၤဒံဝီအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီးပဘၣ်သ့ၣ်ညါဝဲဒၣ်လၢတၢ်ဂ့ၢ်လွံၢ်မံၤတမံၤန့ၣ် ကစၢ်ယွၤမၤကွၢ်ပတၢ်နာ်လီၤ. ဒီးတၢ်ဂ့ၢ်ယဲၢ်မံၤတမံၤန့ၣ်န့ၣ် တၢ်လၢအိၣ်ဒီးပှၤန့ၣ်န့ၣ် ပဘၣ်ဒိးအးလီၤလၢကစၢ်ယွၤလီၤ. ဖိသၣ်အံၤ တၢ်လၢအိၣ်ဒီးအီၤန့ၣ်န့ၣ် ဟ့ၣ်လီၤဝဲဒၣ်လၢကစၢ်ယွၤအစုပူၤလၢလၢပှဲၤပှဲၤ, လၢကစၢ်ခရံာ်အစုပူၤလၢလၢပှဲၤပှဲၤအဖီခိၣ်န့ၣ်န့ၣ် ကဲထီၣ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ အါန့ၢ်ဒံးအလီၢ်န့ၣ်န့ၣ် ပထံ ထံၣ်ဘၣ်ပသ့ၣ်ညါဘၣ်ဝဲဒၣ်စ့ၢ်ကီး, ဒ်န့ၣ်အသိး တၢ်ဂ့ၢ်ဃုဘီတဘီဒ်န့ၣ်န့ၣ် ကစၢ်ယွၤဟ့ၣ်ပှၤအခွဲးလၢပကဟ့ၣ်ခီဟ့ၣ်နီၤဘၣ်က့ၤတၢ်အသိးန့ၣ်ဒီး, ပျဲၢ်ဘီၣ်သ့ၣ်တဖၣ်တၢ်လၢတအိၣ်ဒီးနီတမံၤဘၣ်ဆၣ်သနာ်က့န့ၣ်န့ၣ်, တုၤလၢကစၢ်ခရံာ်ဆိၣ်ဂ့ၤအဆၢကတီၢ်န့ၣ်န့ၣ် အဝဲသ့ၣ်အိၣ်ဘၣ်က့ၤလၢ ဟ့ၣ်ခီဟ့ၣ်နီၤဘၣ်က့ၤတၢ်အလီၢ်လီၤ. ပမ့တမ့ၢ်တၢ်နီတမံၤ တၢ်မ့ၢ်တအိၣ်ဒီးပှၤနီတခါဘၣ်ဆၣ်သနာ်က့န့ၣ်, ဖဲလၢကစၢ်ယွၤဆိၣ်ဂ့ၤပှၤန့ၣ်န့ၣ် ပအိၣ်ဘၣ်က့ၤလၢ ဟ့ၣ်ခီဟ့ၣ်နီၤဘၣ်က့ၤတၢ်အလီၢ်န့ၣ်န့ၣ်, မ်ပကဟ့ၣ်ခီဟ့ၣ်နီၤက့ၤဘၣ်တၢ် လၢလၢပှဲၤပှဲၤအဂီၢ်န့ၣ်, မ့ၢ်တၢ်လၢပမၤလိန့ၢ်ဘၣ်အသိးန့ၣ်ဒီး တၢ်ဂ့ၢ်အကတၢၢ်တမံၤန့ၣ်န့ၣ် မ့ၢ်ဝဲဒၣ်တၢ်လၢတၢ်ထၢဖှိၣ်က့ၤတၢ်, တၢ်ဂ့ၢ်ထီၣ်က့ၤတၢ်ဘျုးတၢ်ဖှိၣ် မုၢ်ကၢၢ်န့ၣ်န့ၣ် တၢ်အီၣ်သ့ၣ်တဖၣ်အံၤ လၢအိၣ်လီၤတဲာ်အဘျဲၣ်အစဲၣ်သ့ၣ်တဖၣ် တၢ်မ့ၢ်တက့ၤထၢဖှိၣ်ဝးဖှိၣ်က့ၤခဲလၢာ်ခဲဆ့န့ၣ်န့ၣ် ကုလၢအပိၢ် 12 ဒုန့ၣ်န့ၣ် တမ့ၢ်ပှၤကသ့ၣ်ညါဘၣ်. တၢ် 12 ဒုန့ၣ် ဘၣ်တၢ်ဂ့ၢ်ဝဲန့ၣ်န့ၣ် မ့ၢ်ဒၣ်လၢတၢ်လၢအိၣ် တၢ်ဆိၣ်ဂ့ၤလၢအပိၢ် အဃိန့ၣ်ဒီး တဘျီတခီၣ်န့ၣ်န့ၣ် ပတၢ်အိၣ်မူခီဖျိလၢပက့ၤကွၢ်ဆိကမိၣ်က့ၤလီၤတံၢ်လီၤဆဲး ပက့ၤဃိထံလီၤတံၢ်လီၤဆဲးန့ၣ်န့ၣ် အိၣ်ဒၣ်ထဲလၢပကဘၣ်ဂ့ၤထီၣ်ဒွးထီၣ်က့ၤဝဲဒၣ် ကစၢ်ယွၤအတၢ်ဆိၣ်ဂ့ၤလၢ အိၣ်ကတဲာ်ကတီၤအသးသ့ၣ်တဖၣ်လီၤ. ပမ့ၢ်အီၣ်ဝံၤဒ်သိးဒီး ဖုကဲ ပှၤဂီၢ်မုၢ်အီၣ်ဝံၤပဲကွံာ်လဲၤဒၣ်အတၢ်န့ၣ်သ့လီၤ. ဘၣ်ဆၣ်သနာ်က့န့ၣ် ကပိၢ်ထဲလဲၣ်ပှၤတသ့ၣ်ညါဘၣ်. ပတၢ်အိၣ်မူပအီၣ်ကစၢ်ယွၤအဘျုးအဖှိၣ် ပလဲၤဒၣ်ပတၢ်သ့လီၤ. ဘၣ်ဆၣ်သနာ်က့န့ၣ် အဘျုးအဖှိၣ်မနုၤသ့ၣ်တဖၣ်ဘၣ်ပှၤလဲၣ် ပတသ့ၣ်ညါဘၣ်. အဝဲအံၤန့ၣ်မ့ၢ်ဝဲဒၣ်လၢ တၢ်ဂ့ၢ်တမံၤအဖီခိၣ်န့ၣ်န့ၣ် ပကဟ့ၣ်ခီဟ့ၣ်နီၤက့ၤလီၤ. အဃိန့ၣ်ဒီး ဖဲလၢလံာ် လူၤကၣ်အဆၢဒိၣ် 18 အဆၢဖိ 27 န့ၣ်န့ၣ် ဒီးအဝဲဒၣ်စံး, တၢ်လၢပှၤကညီတသ့, ပှၤကညီမၤတသ့ဘၣ်န့ၣ် ယွၤမၤသ့ဝဲလီၤ. မ်ကစၢ်ဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပဝဲယွၤပှၤမုၣ်ကိးဒ်နီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ် သရၣ်ကျိာ်ဝါနီၢ်ကစၢ်ဒၣ်ဝဲလၢ ဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢမုၢ်တဟါညါအံၤအဃိန့ၣ်လီၤ. ဒီးခဲအံၤ ပကလဲၤလၢတၢ်ထၢဖှိၣ်အဆၢကတီၢ်န့ၣ်လီၤ. ဖဲန့ၣ်အခါ ပကနၢ်ဟူဘၣ်တၢ်သးဝံၣ်လၢပူၤဒုမုၢ်မူခရံာ်ဒီးသကိး, ဒီးအစိဒီးပှၤလၢကလူၤထီၣ်ဆိန့ၢ်ပှၤတၢ်မၤဘူၣ်လၢပူၤဒုမုၢ်ကတီၤထူန့ၣ်လီၤ. ဒိးတၢ်သကိးတၢ်မၤဘူၣ် လၢမူခိၣ်ပသးဘိယွၤဧၢ, ပစံးဘျုးနၤလၢပတၢ်မူပူၤနဆိၣ်ဂ့ၤပှၤန့ၣ်လီၤ. ဖဲပူၤထီၣ်ဘါထီၣ်နၤတဘျီညါအံၤစ့ၢ်ကီး ပဟဲစိာ်စ့ၢ်ကီးတၢ်မၤဘူၣ်တဆံးတက့ၢ်လီၤ. သ့ဝဲမၤကဆှီအီၤဒီးတူၢ်လိာ်ဘၣ်အီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဆူဖိလၢအဂ့ၤတၢ်ကိးကီလၢန့ၣ်တက့ၢ်. လၢခရံာ်မူခိၣ်ပဃ့နၤလီၤပၢ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ခဲအံၤပကနၢ်ဟူဘၣ်တၢ်ထုကဖၣ်အဂ့ၢ်တဘျီဃီဃုာ်ဒီးတၢ်ဘိးဘၣ်သ့ၣ်ညါန့ၣ်လီၤ. တဟါညါအံၤ ပစံးဘျုးဘၣ်က့ၤကစၢ်ယွၤအဘျုးဖးဒိၣ်မး, အိၣ်ဒီးပှၤလၢပတၢ်ဘူၣ်တၢ်ဘါ ဒီကတီၢ်ညါ, ဒီးလီၤဆီဒၣ်တၢ်ပစံးဘျုးဘၣ်က့ၤ ဒူၣ်ဖိထၢဖိလၢတနံၤညါအံၤ ဟံးန့ၢ်ပှၤတၢ်ဆၢကတီၢ်လၢမ့ၢ်ဝဲဒၣ်ပသရၣ်ကျိၤဝါ, ဒီးပသရၣ်မုၣ်ဘုၣ်ထူ ဒီးဒူၣ်ဖိထၢဖိ ပစံးဘျုးဘၣ်အဝဲသ့ၣ်တဖၣ်ဒိၣ်မးလၢတဟါညါအံၤ တၢ်မၤသကိးတၢ်အပူၤစ့ၢ်ကီးန့ၣ်လီၤ. ခဲမုၢ်ဆ့ၣ်တဟါန့ၣ် ကမ့ၢ်ဝဲဒၣ် ပသရၣ်စဲးစံ ဒီးဒူၣ်ဖိထၢဖိကဟံးန့ၢ်ပှၤတၢ်ဆၢကတီၢ် လၢလ့တၢ်တၢ်ဘူၣ်တၢ်ဘါဒ်အံၤစ့ၢ်ကီးန့ၣ်လီၤ. ဒီးတၢ်ဘိးဘၣ်သ့ၣ်ညါန့ၣ် တဟါညါအံၤ 5 နၣ်ရံၣ်န့ၣ် ကအိၣ်ဒီးလၢပမုၢ်ဂၤလၢအပာ်တ့ၢ်ဒဲဟီၣ်ခိၣ် လၢမုၢ်တြီၢ်သီတၢ်အိၣ်ဖှိၣ်န့ၣ် ကအိၣ်ဒီးတၢ်မၤဘူၣ်တၢ်ဘါလၢတဟါညါအံၤ 5 နၣ်ရံၣ်, ဒီးခဲမုၢ်ဆ့ၣ်ဂီၤခီ 8 နၣ်ရံၣ်န့ၣ် ကအိၣ်က့ၤဒီးတၢ်ဘူၣ်သကိးဘါသကိးယွၤ မ့ၢ်ဝံၤဒီး ကအိၣ်က့ၤဒီးတၢ်ပာ်လီၤဒဲဟီၣ်ခိၣ်တၢ်ရဲၣ်တၢ်ကျဲၤအဃိန့ၣ်ဒီး မ့ၢ်ဝဲဒၣ်တၢ်ဘိးဘၣ်သ့ၣ်ညါ တၢ်ဒုးသ့ၣ်ညါဝဲဒၣ်ယွၤအပှၤဂီၢ်မုၢ်သ့ၣ်တဖၣ် လၢကလဲၤသကိးအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး ခဲမုၢ်ဆ့ၣ်လီၤ ကအိၣ်ဒီးတၢ်မၤသကိးတၢ်လၢမ့ၢ်ဝဲဒၣ်မုၢ်သၢနံၤ အိၣ်ဒီးတၢ်ဒ့တၢ်ဘျီတၢ်ရဲၣ်တၢ်ကျဲၤအဃိန့ၣ်ဒီး ခဲမုၢ်ဆ့ၣ်တနံၤ ပကအိၣ်ဒီးတၢ်ကတဲာ်ကတီၤသ့ၣ်တဖၣ် အဃိန့ၣ် ပကွဲမုာ်ဘၣ်က့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးကဟဲဒီး အိၣ်ဒီးတၢ်မၤသကိးတၢ်အဂီၢ်စ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂ့ၢ် ပကသ့ၣ်နီၣ်ဘၣ်က့ၤဝဲဒၣ် တဟါဘၣ်တဟါ ပသီလွံၢ်ဆံတၢ်ဘါ ဒူၣ်ဖိထၢဖိသ့ၣ်တဖၣ်လၢဟံးန့ၢ်ပှၤတၢ်ဆၢကတီၢ် ဒီးသီလၢအိၣ်တ့ၢ်သ့ၣ်တဖၣ် ကစၢ်ယွၤကဆှၢပှၤ ဒ်န့ၣ်အသိး ပကသ့ၣ်နီၣ်ဘၣ်ဝဲဒၣ် စ့ၢ်ကီးဒ်ပတၢ်မၤလိလၢတၢ်ခိၣ်ခါ တၢ်မၤလိတၢ်ရဲၣ်တၢ်ကျဲၤ သရၣ်သရၣ်မုၣ်သ့ၣ်တဖၣ်လၢကဟဲ ဒီးကၠိဖိမုၣ်ခွါသ့ၣ်တဖၣ်လၢ ကဟံးန့ၢ်တၢ်မၤလိမၤဒိးကိးဒံနီၢ်ဂၤဒဲး ကအိၣ်ဒီးတၢ်ဂံၢ်တၢ်ဘါ ဒီးပကသ့ၣ်နီၣ်ဘၣ်က့ၤ တနံၤညါအံၤ ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤနံၣ်သးခု ဒီးပသ့ၣ်နီၣ်ဘၣ်က့ၤစ့ၢ်ကီးဒ်ပှၤဘၣ်ဆူးဘၣ်ဆါအိၣ်လၢဟံၣ်လၢဃီ လၢတၢ်ဆါဟံၣ်တၢ်ဆါဒၢး တဂၤဒီးကိးဒံနီၢ်ဂၤဒဲး ဃုာ်ဒီးစိၤဆၢကတီၢ်ခဲအံၤတၢ်အိၣ်သးသ့ၣ်တဖၣ်ခဲလၢာ်အဖီခိၣ် ယွၤလၢတၢ်ထုကဖၣ်န့ၣ်ဒီး ပှၤလၢကဘါထုကဖၣ် ကဘါထုကဖၣ်ဒ်သးစီဆှံထိးဘၣ်အသိးဃုာ်ဒီး တဟါညါအံၤ ယွၤပှၤဂီၢ်မုၢ်လၢဟဲဘူၣ်သကိးဘါသကိးလၢတၢ်လီၢ်စီဆှံပူၤ ဒီးဘူၣ်သကိးဘါသကိးလၢ လီၢ်ကျဲသနၢၣ်ဒၣ်ဝဲလၢတၢ်လီၢ်အါပူၤအါတီၤတဂၤဒီးကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤ ယွၤပှၤဂီၢ်မုၢ် ဒီးပစံးဘျုးဘၣ်က့ၤ ဟံၣ်ဖိဃီဖိသ့ၣ်တဖၣ်လၢဟံးန့ၢ်ပှၤတၢ်ဆၢကတီၢ်ကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ဒီးတချုးလၢပလဲၤလၢတၢ်ထုကဖၣ်အဆၢကတီၢ်ဒီး ဆိပစံးဘျုးဘၣ်ကစၢ်ယွၤဒ်ပဃ့တ့ၢ်အီၤအသိး အိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်တဘျီညါအံၤ, ဒီးပစံးဘျုးဘၣ်စ့ၢ်ကီးတဟါအံၤ ပှၤလၢမၤသကိးတၢ်ဒီးပှၤပဟံၣ်ဖိဃီဖိ ခံဒူၣ်ပမၤသကိးဘၣ်တၢ် လဲၤဘၣ်ဝဲဒၣ်သးဝံၣ်ဘၣ်, ဒီးပစံးဘျုးဘၣ်စ့ၢ်ကီးတဟါအံၤ ပပုၢ်ဒ့မုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ် ဒိးန့ၢ်ပှၤတၢ်ဂီၤမ့ၢ် ဒ့န့ၢ်ပှၤတၢ်မ့ၢ်ဂ့ၤ, ဒီးပသရၣ်ဒိၣ်လၢဒ့န့ၢ်ပှၤတၢ်မ့ၢ် ဒီးခီကီၢ်လၢကဆိၣ်ဂ့ၤပျၢ်တၢ်မ့ၢ် ပစံးဘျုးဆိဘၣ်စ့ၢ်ကီးအီၤ, ဒီးပစံးဘျုးဘၣ်စ့ၢ်ကီးယွၤအပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး လၢသုအဲၣ်ဘၣ်ကစၢ်ယွၤ ဒီးသုဟဲဒီးဘူၣ်ထီၣ်ဘါထီၣ်ယွၤအသိး ယွၤလၢမူဝဲတဂၤဘျုးထူၣ်ဖှိၣ်ထီၣ် ကလီၤဘၣ်လၢသုလိၤထူထူတီတီ မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒီးလၢခံကတၢၢ်န့ၣ် ခဲအံၤပကလဲၤလၢတၢ်ထုကဖၣ်အဆၢကတီၢ်အသိး အဆိပကသးဝံၣ်တၢ်ထုကဖၣ်အဆၢကတီၢ်ထဲတဆၢ မ့ၢ်ဝံၤဒီးပသရၣ်မုၣ်စူၣ်စ့ၣ်သ့ၣ် ကဆှၢပှၤလၢတၢ်ထုကဖၣ် မ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်ဝံၤအလီၢ်ခံဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်န့ၢ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမၤပျၢ် ဆုတောင်းဆက်ကပ်ကြပါစို့။ မြင့်မြတ်စုံလင်တော်မူ၍ သားသမီးယောက်စီတိုင်း ချစ်တော်မူသော အဖ ကိုယ်တော်ကျေးဇူးတင်တယ်။ ကိုယ်တော်ရှင်ရဲ့ ကျေးဇူးတော်သက်သက်ကြောင့် သားသမီးတို့သည် ဤတစ်နေ့တာလုံး ကောင်းမွန်စွာ သွားလာလှုပ်ရှားနိုင်ရတဲ့ အခွင့် ကိုယ်တော်ရှင်ပေးသည့်အတွက် ကျေးဇူးတင်သလို၊ ဤသာယာသော ညနေချမ်းအချိန်မှာလည်းပဲ သားသမီးတို့ အိမ်ထောင်မိသားစုနှင့်အတူ ဆရာမ ဘွေထူးတို့ အိမ်ထောင်မိသားစု အစီအစဉ်ယူရတဲ့အခါမှာ သားသမီးတို့ ကိုယ်တော်ရှင် ရှေ့တော်မှာ လာရောက်၍ ဝတ်ပြုကိုးကွယ်နိုင်ရတဲ့ အခွင့် ကိုယ်တော်ရှင်ပေးသည့်အတွက် ကျေးဇူးတင်တယ်။ ဒီကနေ့ည လာရောက်ဝတ်ပြုကြလျက်ရှိသော ကိုယ်တော်ရှင်ချစ်တဲ့ သားသမီး ယောက်စီတိုင်းရဲ့ အသက်တာအသီးသီးပေါ်မှာလည်း ကိုယ်တော်ရှင် ကောင်းကြီးမင်္ဂလာ သွန်းလောင်းပေးသနားတော်မူပါ။ ကိုယ်တော်ရှင် ရှေးဦးစွာ သမီးဆုတောင်းလိုသည်မှာ ဒီအသင်းတော်ကြီးအတွက် သတိရဆုတောင်းပေးလိုပါ၏။ ဒီစောတည်သော အသင်းတော်ကို ယနေ့ထိတိုင်အောင် ကိုယ်တော်ရှင် မားမားမတ်မတ်နဲ့ ရပ်တည်နိုင်ရတဲ့ အခွင့် ကိုယ်တော်ရှင်ပေးသည့်အတွက်လည်း ကိုယ်တော်ရှင် အတူပါရှိပေးသည့်အတွက်လည်း ကိုယ်တော်ကို ကျေးဇူးတင်တယ်။ ဤအသင်းတော်မှာ သားသမီးတို့ကို အုပ်ကိုးကွပ်ကဲလျက်ရှိသော အဖသင်းအုပ်ဆရာတို့ အိမ်ထောင်မိသားစုပေါ်မှာလည်း ကိုယ်တော်ရှင် ကောင်းကြီးပေးသနားတော်မူပါ။ ကိုယ်တော်ရှင်ပေးထားတဲ့ သားသမီးရတနာများလည်း ရှိပါ၏။ အဖသင်းအုပ်ဆရာတို့ အိမ်ထောင်မိသားစု ကိုယ်တော်ရှင် ကောင်းကြီးပေးပြီး သူတို့လုပ်ဆောင်လျက်ရှိသော ကိုယ်တော်ရှင် အမှုတော်မြတ်လုပ်ငန်းမှာလည်းပဲ ဒီထက်သာမက ကိုယ်တော်ရှင်နဲ့အတူ တိုး၍သာ၍ ဆက်ကပ်နိုင်တဲ့ အိမ်ထောင်မိသားစု၊ ပျော်ရွှင်သော ခရစ်ယာန်အိမ်ထောင်မိသားစု ဖြစ်စေဖို့ အလို့ငှာလည်း ကိုယ်တော်ရှင် မစ၍ ကောင်းကြီးပေးသနားတော်မူပါ။ သားလေး အထူးပေါ်မှာလည်း ကိုယ်တော်ရှင် ကောင်းကြီးပေးပါ။ သားလေးထူး ခံစားနေရလျက်ရှိသော ရောဂါဝေဒနာ တစ်ခုချင်းစီတိုင်းပေါ်မှာလည်း ကိုယ်တော်ရှင် သိမှတ်ပေးပြီး သူသောက်သုံးသော ဆေးဝါးများ၊ ပွတ်တိုက်သော ဆေးတစ်ခုချင်းတိုင်း ကိုယ်တော်ရှင်၏ တန်ခိုးတော်ပါရှိပြီး အနာကို ငြိမ်းနိုင်ရတဲ့ အခွင့် ကိုယ်တော်ရှင် ပေးသနားတော်မူပါ။ ကိုယ်တော်ရှင် ဆက်လက်ဆုတောင်းလိုသည်မှာ ဆရာနဲ့သက်ဆိုင်တဲ့ ဆရာတော်နဲ့သက်ဆိုင်လျက်ရှိသော ညီအစ်ကိုမောင်နှမ အဖေအမေ ညီအစ်ကိုမောင်နှမ အယောက်စီတိုင်းပေါ်မှာသော်လည်းကောင်း၊ ဆရာမနဲ့ ဖဲနဲ့သက်ဆိုင်လျက်ရှိသော ညီအစ်ကိုမောင်နှမ မိဘဆွေမျိုး အယောက်စီတိုင်းပေါ်မှာသော်လည်းကောင်း ကိုယ်တော်ရှင် ကောင်းကြီးပေးပါ။ သူတို့ရောက်တဲ့နေရာ ရောက်တဲ့အရပ်မှာလည်းပဲ ကိုယ်တော်ရှင်နဲ့အတူပါရှိပြီး ကိုယ်တော်ရှင်နဲ့အတူ သွားလာတတ်တဲ့ အိမ်ထောင်မိသားစုအသီးသီး ဖြစ်စေဖို့အလို့ငှာ ကိုယ်တော်ရှင် မစ၍ ကောင်းကြီးပေးသနားတော်မူပါ။ ဒီအသင်းတော်မှာ ကဏ္ဍအသီးသီးရှိလျက်ရှိသော လူငယ်ကဏ္ဍ၊ အမျိုးသမီးကဏ္ဍ၊ အမျိုးသားကဏ္ဍ၊ ကဏ္ဍအတိုင်းတိုင်းမှာ ကဏ္ဍအသီးသီးတိုင်းမှာ တာဝန်ယူလုပ်ဆောင်လျက်ရှိသော ဓမ္မဆရာ၊ ဆရာမ အယောက်စီတိုင်းပေါ်မှာလည်း ကိုယ်တော်ရှင် ကောင်းကြီးပေးပါ။ သူတို့လုပ်ဆောင်တဲ့အခါ တစ်ခါတစ်ရံ ခက်ခဲပင်ပန်းခြင်းများ ရှိပါ၏။ ဤအရာများကို ကိုယ်တော်ရှင်နဲ့အတူ ကျော်လွှားနိုင်တဲ့သူအသီးသီး ဖြစ်စေဖို့အလို့ငှာလည်း ကိုယ်တော်ရှင် မစ၍ ကောင်းကြီးပေးပါ။ ကဏ္ဍအသီးသီးတိုင်းသည်လည်း ဒီထက်သာမက သာ၍တိုး၍ အောင်မြင်နိုင်ရတဲ့အခွင့် ကိုယ်တော်ရှင် ပေးသနားတော်မူပါ။ ကိုယ်တော်ရှင် ကျေးဇူးတင်တယ်။ ဒီကနေ့ သားသမီးတို့ မြန်မာပြည်မှာ ကြုံတွေ့နေရလျက်ရှိသော စစ်ဘေးအန္တရာယ်ကြောင့် ထွက်ပြေးတိမ်းရှောင်နေရလျက်ရှိသော ကိုယ်တော်ရှင်ချစ်တဲ့ သားသမီးအမြောက်အများ ရှိပါ၏။ ကိုယ်တော်ရှင် သူတို့သည် အိုးအိမ်စွန့်ပြီးတော့မှ မသိရှိတဲ့အရာ နေရာဒေသမှာ သွားရောက်ပြီးတော့မှ တည်းခိုခိုလှုံနေရလျက်ရှိတဲ့ ကိုယ်တော်ရှင်ချစ်တဲ့ သားသမီးများ ရှိပါ၏။ သူတို့ကြုံတွေ့ရတဲ့ အခက်အခဲများကို ကိုယ်တော်ရှင် သိမှတ်ပေးပါ။ သူတို့ရဲ့ အော်ဟစ်ညည်းညူသံတွေကိုလည်း ကိုယ်တော်ရှင် နားညောင်း၍ ကောင်းကြီးချပေးသနားတော်မူပါ။ တစ်နေ့ကျရင် ယောဘဆုံးရှုံးသွားတဲ့အရာများကဲ့သို့ ကိုယ်တော်ရှင် ယောဘကို နှစ်ဆသော ကောင်းကြီးမင်္ဂလာပေးသကဲ့သို့ ဒီကနေ့ စစ်ရှောင်လျက် ပြေးနေရပြီး အိုးမဲ့အိမ်မဲ့ဖြစ်နေရတဲ့ ကိုယ်တော်ရှင်ချစ်တဲ့ သားသမီးအယောက်စီတိုင်းရဲ့ အသက်တာမှာလည်း တစ်နေ့ ယောဘကဲ့သို့ နှစ်ဆသော ကောင်းကြီးမင်္ဂလာများနှင့် ပြည့်စုံသောသူအသီးသီး ဖြစ်စေဖို့ သမီး ကိုယ်တော်ရှင် ရှေ့တော်မှာ ဆက်ကပ်ဆုတောင်းလိုပါ၏။ ကိုယ်တော် ကျေးဇူးတင်တယ်။ ဒီကနေ့ ဆေးရုံမှာသော်လည်းကောင်း၊ အိပ်ရာထဲမှာသော်လည်းကောင်း၊ မနာမကျန်းလျက်ရှိသော ကိုယ်တော်ရှင်ချစ်တဲ့ သားသမီးများ ရှိပါ၏။ အိပ်ရာ၌ လဲလျောင်းနေရလျက်ရှိသော ဝေဒနာကို အလူးအလဲခံနေရရှိသောသူများကိုလည်းပဲ ကိုယ်တော်ရှင် အနာကို ငြိမ်းနိုင်ရတဲ့အခွင့် ကိုယ်တော်ရှင် ပေးသနားတော်မူပါ။ ဆေးရုံဆေးခန်းမှာ တက်ရောက်ပြီးတော့မှ ဆေးဝါးများ ကုသခံယူနေရလျက်ရှိသော ကိုယ်တော်ရှင်ချစ်တဲ့ သားသမီးအယောက်စီတိုင်းပေါ်မှာလည်းပဲ ကျန်းမာနိုင်ရတဲ့အခွင့်ကို ကိုယ်တော်ရှင် ပေးသနားတော်မူပါ။ လိုအပ်လျက်ရှိသော ငွေရေးကြေးရေးများကိုလည်း ကိုယ်တော်ရှင် အချိန်မီ ပြင်ဆင်ပေးပြီး ရောဂါများကို ရှင်းရှင်းကုနိုင်ရတဲ့အခွင့်ကို ကိုယ်တော်ရှင် ပေးသနားတော်မူပါ။ ကိုယ်တော်ရှင် ကျေးဇူးတင်တယ်။ ဒီကနေ့ သားသမီးတို့ ဒီအသင်းတော်ကြီးမှာ သားသမီးတို့အတူ ပါဝင်မိဿဟာယ ဝတ်ပြုကိုးကွယ်နိုင်ရတဲ့အခွင့် ကိုယ်တော်ရှင် ပေးသည့်အတွက်လည်း ကျေးဇူးတင်တယ်။ ကိုယ်တော်ရှင် အမြို့မြို့အရပ်ရပ် အနယ်နယ်တိုင်းမှာ ကြုံတွေ့နေရတဲ့ ဤဘေးအန္တရာယ်ဆိုးကြီး အမျိုးမျိုးမှလည်း တစ်နေ့ ကိုယ်တော်ရှင် လွတ်ငြိမ်းနိုင်ရတဲ့အခွင့် ပေးပါ။ သားသမီးတို့ ကိုဗစ်ရောဂါ ကြုံတွေ့ရတဲ့အခါမှာ သားသမီးတို့ရဲ့ ဆုတောင်းသံ၊ သားသမီးတို့ရဲ့ တောင်းလျှောက်သံ၊ သားသမီးတို့ရဲ့ ညည်းညူသံ ကိုယ်တော်ရှင် နားညောင်းပေးတဲ့အတွက် ကိုဗစ် COVID-19 ရောဂါကို သားသမီးတို့မှာ ကမ္ဘာကို အဝေးသို့ လွှင့်စင်နိုင်ရတဲ့ အခွင့်ကို ကိုယ်တော်ရှင် ပေးတယ်။ ဒီကနေ့ ကြုံနေရတဲ့ ဒီစစ်ဘေးအန္တရာယ် သားသမီးတို့အနေဖြင့် မတတ်နိုင်ပါ။ ကိုယ်တော်ရှင် အမည်ကဲ့သို့ အလိုတော်ရှိမှန်း သားသမီးတို့ မသိပါ။ သို့သော်ငြားလည်းပဲ ဤစစ်ဘေးအန္တရာယ်ကြီး အမြန်ဆုံး ငြိမ်းချမ်းသာယာနိုင်ဖို့အတွက် ကိုယ်တော်ရှင် သားသမီးတို့ ကိုယ်တော်ရှင် ရှေ့တော်မှောက်မှာ ဝန်ချဆုတောင်း တောင်းပန်ပါ၏။ ထို့ကြောင့်မလို့ ဒီအရာကြီး လွတ်ငြိမ်းဖို့ရန်အတွက် ကိုယ်တော်ရှင် အလိုတော်ရှိတဲ့အတိုင်း ပြုမူပေးသနားတော်မူပါ။ သားသမီးတို့ ဆုတောင်းဆက်ကပ်အပ်နှံပါ၏။ ဖခင် ကိုယ်တော်ရှင် ဒီကနေ့ စစ်ဘေးအားဖြင့်သော်လည်းကောင်း၊ ရေဘေးအားဖြင့်သော်လည်းကောင်း၊ မီးဘေးအားဖြင့်သော်လည်းကောင်း၊ မုဆိုးဖိုမုဆိုးမ မိဘမဲ့ကလေး အယောက်စီတိုင်းအတွက်လည်း သတိရဆုတောင်းပေးလိုပါ၏။ သူတို့ရဲ့ အော်ဟစ်ညည်းညူသံ၊ သူတို့ရဲ့ ဆုတောင်းပတ္ထနာပြုသံ၊ သူတို့ရဲ့ ဆာလောင်မွတ်သိပ်သံ ကိုယ်တော်ရှင် နားညောင်းပေးပြီး သူတို့ကို ကောင်းချီးပေးသနားတော်မူပါ။ ဖခင် ကိုယ်တော်ရှင် ဒီကနေ့ည လာရောက်ဝတ်ပြုကြလျက်ရှိသော ကိုယ်တော်ရှင် ချစ်တဲ့သားသမီး အယောက်စီတိုင်း အသက်တာအသီးသီးပေါ်မှာလည်း ကိုယ်တော်ရှင် ကောင်းချီးပေးသနားတော်မူပါ။ မလာမရောက်နိုင်သေးလျက်ရှိသော ကိုယ်တော်ရှင် ချစ်တဲ့သားသမီးများလည်း နောင်ရက်နောင်ရက်များတွင် လာရောက်၍ ကိုယ်တော်ရှင်နှင့်အတူ မိတ်သဟာယ ဝတ်ပြုကိုးကွယ်နိုင်တဲ့ သားသမီးများ ဖြစ်စေဖို့အလို့ငှာလည်း ကိုယ်တော်ရှင် မစ၍ သူတို့ရဲ့နှလုံးတံခါးအလင်းကို ဖွင့်ပေးပြီး သူတို့ရဲ့နှလုံး ဝိညာဉ်တော် တူထိပြီး ကိုယ်တော်ရှင်နှင့်အတူ လျှောက်လှမ်းနိုင်တဲ့ အသက်တာ ဖြစ်စေဖို့အလို့ငှာလည်း ကိုယ်တော်ရှင် မစ၍ ကောင်းချီးပေးသနားတော်မူပါ။ ကိုယ်တော်ရှင် ကျေးဇူးတင်တယ်။ ဒီကနေ့ သားသမီးတို့ ဆုတောင်းသံသည် ပြည့်စုံလုံလောက်မှု မရှိပါဘူး။ သားသမီးတို့ ဆုတောင်းသံကိုလည်း ကိုယ်တော်ရှင် နားညောင်း၍ ကောင်းချီးပေးပါ။ ဆက်လက်ဆုတောင်းလိုသည်မှာ နိုင်ငံရပ်ခြားမှာ ရှိလျက်ရှိသော သားသမီးတို့ အဖက်ဖက်မှ အလှူရှင်ပေးလျက်ရှိသော အလှူရှင်အသီးသီးပေါ်မှာလည်း ကိုယ်တော်ရှင် ကောင်းချီးပေးသနားတော်မူပါ။ ဤကဲ့သို့ ပေးဝေဆက်ကပ်လှူဒါန်းခြင်းအားဖြင့် သူတို့ရဲ့အသက်တာမှာ လျော့နည်းကုန်ခန်းသွားခြင်းမရှိဘဲ လာလတန်သော ကောင်းချီးမင်္ဂလာများနှင့် ပြည့်လျှံလုံလောက်တဲ့ အိမ်ထောင်မိသားစုအသီးသီး ဖြစ်စေဖို့ ဆုတောင်းဆက်ကပ်အပ်နှံပါ၏။ ကိုယ်တော်ရှင် ထို့ကြောင့်မလို့ ဤကဲ့သို့ သားသမီးတို့ ကြုံရတဲ့ အခက်အခဲ ပြဿနာတစ်ခုချင်းစီတိုင်း ကိုယ်တော်ရှင် သိမှတ်ပါ၏။ ထို့ကြောင့် သားသမီးတို့ ဤကဲ့သို့ ဆုတောင်းတဲ့အခါမှာ အလိုတော်သည် ကောင်းကင်ဘုံ၌ ပြည့်စုံသကဲ့သို့ ဒီကနေ့ည ခေါင်းငုံ့ဆုတောင်းလျက်ရှိသော သားသမီးအယောက်စီတိုင်းရဲ့ အသက်တာပေါ်မှာလည်း ပြည့်စုံစေပါမည်အကြောင်း မြတ်တော်မူသော သခင်ယေရှုခရစ် အမည်နာမအားဖြင့် ဆုတောင်းဆက်ကပ်အသနားခံပါ၏။ ဖခင်ဘုရားသခင် အာမ့ၣ်။ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ လၢကစၢ်ဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်အံၤ, ဒီးတဟါညါအံၤပအိၣ်လၢကစၢ်အမဲာ်ညါ, ဒ်မ့ၢ်ကစၢ်လၢအိၣ်ဒီးတၢ်ကသုးကလဲၤကတဲာ်ကတီၤဟံးန့ၢ်မူဒါ, ဒီးမ့ၢ်ကစၢ်တဂၤလၢမၤဆိန့ၢ်တၢ်ပှဲၤခဲလၢာ်ပဂီၢ်ဒီး, ကစၢ်ဒုးလၢဒုးပှဲၤက့ၤပတၢ်အိၣ်မူခီဖျိလၢ အသွံၣ်စီဆှံပှ့ၤက့ၤပှၤအဃိဒီး, ပဝဲလၢအိၣ်လၢကစၢ်အမဲာ်ညါသ့ၣ်တဖၣ်အံၤ ပစံးဘျုးက့ၤယွၤ လၢပအိၣ်ကတဲာ်ကတီၤဘၣ်ပသးအသီ 40 တၢ်ဘူၣ်တၢ်ဘါတဟါညါအံၤအသီ 21 ဟါ, ဃုာ်ဒီးဒူၣ်ဖိထၢဖိလၢတီခိၣ်ရိၣ်မဲ, ဒီးဟံးန့ၢ်သကိးမူဒါ ဒီးဟ့ၣ်ခီဟ့ၣ်နီၤကစၢ်အကလုၢ်ကထါ ဆှၢပှၤလၢကစၢ်ခီၣ်ထံးမဲာ်ညါ ဒူၣ်ဖိထၢဖိကိးဒ်နီၢ်ဂၤဒဲးအလိၤ, စံးထံၣ်န့ၢ်တၢ်ဖံးတၢ်မၤ ဒီးဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ယွၤအပှၤမုၢ်လၢအိၣ်လၢသရိာ်စိမိပူၤ Zoom meeting ပူၤ Facebook Live Stream YouTube ကိးဒ်နီၢ်ဂၤဒဲး, ဃုာ်ဒီးတနံၤအံၤကစၢ်ဖိမုၣ်ဖိခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤ လီၤဆီဒၣ်တၢ်ဘျုးဒ့ခွါပာ်စးလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဃုာ်ဒီးဒူၣ်ဖိထၢဖိလၢအိၣ်ဒီးတၢ်စံးဘျုး, ဒီးအဒိၣ်ကတၢၢ် ယွၤတၢ်သးကညီၤကမၤပှဲၤက့ၤဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ်သ့ၣ်တဖၣ်, အဒိၣ်ကတၢၢ်တၢ်ရဲၣ်တၢ်ကျဲၤလၢအိၣ်လီၤတဲာ်သ့ၣ်တဖၣ်, ဒီးခဲမုၢ်ဆ့ၣ် တၢ်အိၣ်ကတဲာ်ကတီၤသးလၢမုၢ်သၢနံၤတၢ်တ့တၢ်ဖျီ ဘုၣ်ဒ့မုၢ်ဘုၣ်ဒ့ခွါခံဂၤအလိၤ ဒီးတမှံၤတပျီၤသ့ၣ်တဖၣ်လၢကဟဲ ပဝဲလၢအိၣ်လၢကစၢ်ခီၣ်ထံးမဲာ်ညါလၢသရိာ်စိမိပူၤ Zoom meeting ပူၤ Facebook Live Stream YouTube ကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢပၢၤဒံးထံကလ့ၢ်ဒံးဘဲအသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး မ်ယွၤဆိၣ်ဂ့ၤက့ၤယွၤပှၤကိးဒံနီၢ်ဒဲးထူးထီၣ်န့ၣ်တက့ၢ်.